စီဆှံတၢ်တီလီၤမုၢ်လီၤစိ, ဟံးဃာ်, ဟံးဃာ်ယွၤကလုၢ်ကထါဆၢထၢၣ်န့ၣ်, လၢတၢ်, လၢတၢ်စီဆှံတၢ်တီလီၤမုၢ်လီၤစိ, ကိးမုၢ်နံၤ. ပမ့ၢ်ယွၤအပှၤစီဆှံ, လၢခရံာ်ပှ့ၤက့ၤလၢအသွံၣ် လၢတၢ်အီၣ်ဒၣ်န့ၣ်လၢ မၤကဆှီနီၢ်ခိနီၢ်သး လၢပှၤခဲလၢာ်အိၣ်ဖျဲၣ်လီၤဆီ ထဲဆံဆဲးသီ မၤစီဆှံအသး ယွၤတၢ်ဆိၣ်ဂ့ၤကပာ်ထီၣ်ထီ အဆၢတဆံဒိၣ်န့ၢ်ခဲလၢာ်, အဆၢတဆံဒိၣ်န့ၢ်ခဲလၢာ်. ယွၤလိၣ်ဘၣ်ပှၤလဲၤဒီးအီၤ ဟံးဃာ်တၢ်န့ၣ်လၢအသီ လၢယွၤကဟ့ၣ်တၢ်ဆိၣ်ဂ့ၤ မ့ၢ်ဒိကနၣ်ယွၤအကလုၢ် အမ့ၢ်ဟီၣ်ခိၣ်စီၤပၤအကလုၢ်, ပလီၤစၢ်ယွၤလၢပမဲာ်ညါ, တၢ်လဲၤဆူညါအိၣ်အတပၢၢ်, လဲၤနုာ်ယဲၢ်ဃၢလၢယွၤအဂီၢ်. အနီၢ်ယွၤကိးနံၤလဲၣ်တၢ်နီၢ်ယွၤ, အိၣ်မူတီတီလၢတၢ်စီတၢ်ဆှံ, တၢ်တီတၢ်လိၤပာ်ပှၤတကလုာ်, လၢတၢ်တီထီမ့ၢ်ယွၤပှၤကလုာ်, အိၣ်မူဟံးဃာ်ယွၤလုၢ်ယွၤထါ, လၢဆၢလၢကျဲဆူတၢ်မူထူယိာ်, ကိးနံၤသိထီယွၤမ့ၢ်ပစုကဝဲၤ, လဲၤလၢတၢ်နီၢ်ပှၤ, လၢယွၤနီၢ်ပှၤကညီအမဲာ်ညါ, လၢတၢ်အိၣ်မူကဲထီၣ်ဂဲၤဒိၣ်ဂ့ၤ, ပျဲပှၤဂီၤထံခရံာ်အိၣ်လၢနပူၤ, ပျဲပှၤဂီၤထံခရံာ်အိၣ်လၢနပူၤ, အိၣ်မူဟံးဃာ်ယွၤလုၢ်ယွၤထါ, လၢဆၢလၢကျဲဆူတၢ်မူထူယိာ်, ကိးနံၤသိထီယွၤမ့ၢ်ပစုကဝဲၤ, လၢပသမူတၢ်လဲၤ, လဲၤလၢအဂ့ၤကတၢၢ်. စးထီၣ်နမုၢ်နံၤ လဲၤဒီးယွၤကိးနံၤ, နတၢ်ထွဲတလီၤဃံၤ ကျဲတကမၣ်, မုၢ်န့ၣ်စီဆှံ တီတီလိၤလိၤ, မုၢ်န့ၣ်စီဆှံ တီတီလိၤလိၤ, ဟံးဃာ်ယွၤကလုၢ်ကထါဆၢထၢၣ်န့ၣ် လၢတၢ်စီဆှံတၢ်တီလီၤမုၢ်လီၤစိ, ဟံး စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဟးဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ကစၢ်ယွၤဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလိဘၣ်အကလုၢ်ကထါ လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်ဒီး ပစံးဘျုးဘၣ်ကစၢ်ယွၤ ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပှၤလၢ တဟါညါအံၤ ကမၤလိသကိးကစၢ်ယွၤကလုၢ်ကထါတဂၤဒီးကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်အါပူၤအါတီၤ, ပစံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးတဟါညါအံၤ ပှၤလၢကမၤသကိးတၢ်ပသရၣ်ဒိၣ်လၢခံခီအံၤနီၤ ပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ပပုၢ်ဒ့မုၣ်လၢကွၢ်န့ၢ်ပှၤစဲးဖီကဟၣ်မ့ၢ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. အဆိကတၢၢ်န့ၣ် ဒ်ညီနုၢ်အသိးလီၤ ပကသးဝံၣ်စံးထီၣ်ပတြၢၤကစၢ် လၢထါသးဝံၣ်တယုၢ် မ့ၢ်ဝံၤမးဒီးပကလဲၤလၢတၢ်မၤလိကစၢ်ယွၤကလုၢ်ကထါန့ၣ်လီၤ. အဃိန့ၣ်ဒီးခဲအံၤ လၢပဝဲခဲလၢာ်န့ၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ် လၢထါသးဝံၣ်တယုၢ် ထါသးဝံၣ်နီၣ်ဂံၢ် 82 ထါသးဝံၣ်နီၣ်ဂံၢ် 82 ထူၣ်လီၤလံၤဖီဃးတထူၣ် အိၣ်ဝဲဒၣ်လွံၢ်ဆၢန့ၣ်လီၤ. အဃိန့ၣ်ဒီး လၢပအိၣ်တၢ်လီၢ်တတီၤဘၣ်တတီၤန့ၣ်ဒီး ပကအိးထီၣ်ပလံာ်သးဝံၣ်ဖိ ဒီးပကသးဝံၣ်သကိးလၢတၢ်သးတဖျၢၣ်ဃီအပူၤန့ၣ်တက့ၢ်. လုၢ်ဖးယံၤန့ၣ် ထူၣ်လီၤလံၤအိၣ်တထူၣ်, တၢ်တူၢ်ဒီးတၢ်မဲာ်ဆှးအပနီၣ်, ယအဲၣ်ထူၣ်လီၤလံၤန့ၣ် အိၣ်ယံာ်မးလၢတၢ်လုၢ်, မ့ၢ်တၢ်သံလၢတၢ်ဒဲးဘးခဲလၢာ်. မ်ဒ်န့ၣ် ယအဲၣ်ထူၣ်လီၤလံၤန့ၣ်, တုၤပာ်ယဲၢ်ခိၣ်ဖးလၢအခီၣ်ထံး, ယကဘျုးသးလၢထူၣ်လီၤလံၤန့ၣ်, တနံၤကကဲခိၣ်သလုးထူဒံး ထူၣ်လီၤလံၤလၢအဘၣ် ညိကွံာ်အီၤလၢဟီၣ်ခိၣ်, ထူၣ်န့ၢ်ယသးလီၤလိၤလီၤလးမး, မ့ၢ်လၢယွၤသိဖိညိ ကွံာ်လီၤမုၢ်လၢမူခိၣ်, ဟဲဒ်သိးထူၣ်လိာ်ကဒိးသံသး, မ်ဒ်န့ၣ် ယအဲၣ်ထူၣ်လီၤလံၤန့ၣ်, တုၤဘၣ်ယဲၢ်ခိၣ်ဖးလၢအခီၣ်ထံး, ယကဘျုးသးလၢထူၣ်လီၤလံၤန့ၣ်, တနံၤကကဲခိၣ်သလုးထူဒံး, ထီဘိန့ၣ်ယကတီၢ် ဒီးထူၣ်လီၤလံၤဖီဃး, တၢ်ဒုးဒွဲၣ်တၢ်မဲာ်ဆှးကတုၤအီၤ, မုၢ်တနံၤကကိးယၤ ဆူယဟံၣ်အိၣ်လၢထး, လီၤစိၤဒီးအီၤကန့ၢ်လၤကပီၤ, မ်ဒ်န့ၣ် ယအဲၣ်ထူၣ်လီၤလံၤန့ၣ်, တုၤဘၣ်ယဲၢ်ခိၣ်ဖးလၢအခီၣ်ထံး, ယကဘျုးသးလၢထူၣ်လီၤလံၤန့ၣ်, တနံၤကကဲခိၣ်သလုးထူဒံး. တဘိယူၢ်ဃီန့ၣ် ယကတီၢ်ဒီးထူၣ်လီၤလံၤ, သးခုတုၤတၢ်မဲာ်ဆှးတၢ်ဒုၣ်ဒွဲၣ်, မုၢ်တနံၤန့ၣ်ကကိးယၤဆူယဟံၣ်ဖးယံၤ, အလၤကပီၤလီၤစိကနံၣ်ယဲၢ်, မ်ဒ်န့ၣ်ယအဲၣ်ထူလီၤလံန့ၣ်, တုၤဘၣ်ယဲၢ်ခိၣ်ဖးလၢအခီၣ်ထံး, ယကဘျုးသးလၢထူလီၤလံန့ၣ်, တနံၤကကဲကခိၣ်လၢထူဒံး တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢပသးဝံၣ်စံးထီၣ်ပတြၢၤဘၣ်ကစၢ် လၢတၢ်သးဝံၣ်သ့ၣ်တဖၣ် ထါသးဝံၣ်သ့ၣ်တဖၣ်န့ၣ်လီၤ. အခဲအံၤ အဆိကတၢၢ်န့ၣ် ပကရူၢ်သကိးဝဲဒၣ်ပမီထိၣ်လၢမ့ၢ်ဝဲဒၣ် 1 ၡမူၤအ့လးအဆၢဒိၣ် 12 အဆၢဖိ 24 မ့ၢ်ဝံၤဒီးကဃ့ဘါထုကဖၣ် ကွဲမုာ်ကစၢ် လၢပတၢ်မၤလိကစၢ်ယွၤကလုၢ်ကထါတဘျီညါအံၤ မ့ၢ်ဝံၤဒီးပက့ၤလီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. အခဲအံၤဒီးလၢသးတဖျၢၣ်ဃီ ပကရူၢ်သကိးဝဲဒၣ်ပမီထိၣ်န့ၣ်တက့ၢ်. 1 ၡမူၤအ့လးအဆၢဒိၣ် 12 ဆၢဖိ 24, ထဲပျံၤယွၤဒီးမၤအတၢ် လၢတၢ်မ့ၢ်တၢ်တီလၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်ကွဲမုာ်ကစၢ်. ပၢ်စီဆှံယွၤဧၢ, စံးဘျုးဘၣ်နဘျုးနဖှိၣ်ဒိၣ်မးလၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. န့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလိဘၣ်နကလုၢ်ကထါ လၢဆၢကတီၢ်ဒီးနၣ်ရံၣ်ခဲအံၤအဃိန့ၣ်ဒီး စံးဘျုးဘၣ်နဘျုးနဖှိၣ်ဒိၣ်မးန့ၣ်လီၤ. တနံၤညါအံၤဒီးတနံၤညါနဆှၢခီဖျိပှၤ ပျဲခီဖျိဘၣ်ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤန့ၣ်လီၤ. ဟါဒီးဆၢကတီၢ်နၣ်ရံၣ်ခဲအံၤန့ၣ်ဒီး နဟ့ၣ်ကဒီးပှၤတၢ်ဆၢကတီၢ်အသိးန့ၣ်ဒီး တဟါညါအံၤ သိၣ်လိပှၤလၢပကအိၣ်မူခါဆူညါအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး တဟါညါအံၤကစၢ်ကလုၢ်ကထါလၢပကနၢ်ဟူအီၤ ခီဖျိပသရၣ်ဒိၣ် လၢကသီၣ်ထီၣ်တမံၤဒီးကိးအမံၤဒဲး တထံၣ်ဒီးကိးထံၣ်ဒဲးန့ၣ်ဒီး ကမ့ၢ်ဝဲဒၣ်ကစၢ်တၢ်ကတိၤတၢ်ဒီးပှၤနီၢ်နီၢ်ကသ့အဂီၢ်န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်ဒိၣ်လၢတဟါညါအံၤ ကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါစ့ၢ်ကီး နကဖှူအီၤလၢနသးမုၣ်စီဆှံတဟါညါအံၤ တၢ်လၢစံးကတိၤဝဲတထံၣ်ဒီးကိးထံၣ်ဒဲးန့ၣ်ဒီး ကမ့ၢ်ဝဲဒၣ်နတၢ်ကတိၤနီၢ်နီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်တဟါညါအံၤ ပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတဟါညါအံၤ စဲးဖီကဟၣ်တၢ်ပီးတၢ်လီလၢတၢ်ကသူအီၤဆွဲအီၤတမံၤဒီးကိးအမံၤဒဲးစ့ၢ်ကီးန့ၣ်ဒီး ကပူၤဖျဲးစ့ၢ်ကီးဒီးတၢ်ဟးဂူာ်ဟးဂီၤအကလုာ်မျိုးမျိုးအဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတဟါညါအံၤ တၢ်ရဲၣ်တၢ်ကျဲၤတမံၤဒီးကိးအမံၤဒဲး ပှၤလၢကဖီၣ်န့ၢ်ပှၤစဲးဘူးဒ့မုၢ်စ့ၢ်ကီးမၤစၢၤအီၤန့ၣ်တက့ၢ်. တဟါညါအံၤ မ့ၣ်အူတဟဲဘၣ် ဘၣ်ဆၣ်သနာ်က့န့ၣ်ဒီး နကတဲာ်ကတီၤန့ၢ်ပှၤတၢ်လၢပဝဲသ့ၣ်တဖၣ်အဂီၢ်ဂ့ၤကတၢၢ်. အဃိန့ၣ်ဒီးပမၤလိဘၣ်နကလုၢ်ကထါ ဒီးပဘူၣ်ထီၣ်ဘါထီၣ်ဘၣ်နၤ ဒ်န့ၣ်အသိးတမ့ၢ်ထဲပဝဲသ့ၣ်တဖၣ် ပနၢ်ဟူဘၣ်မ့မ့ၢ်တခီ ပဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်အိၣ်လၢတၢ်လီၢ်အဂုၤအဂၤသ့ၣ်တဖၣ် ပမၤလိဘၣ်သကိးကစၢ်ယွၤကလုၢ်ကထါလၢဟါဒီးဆၢကတီၢ်နၣ်ရံၣ်ခဲအံၤန့ၣ်ဒီး နကဟဲလီၤအိၣ်ဒီးပှၤ နကပၢဒီးပၢၤပှၤန့ၣ်တက့ၢ်. တဟါညါအံၤကစၢ်ကလုၢ်ကထါလၢပကနၢ်ဟူအီၤန့ၣ်ဒီး ကကဲထီၣ်က့ၤအသးတၢ်ဂံၢ်တၢ်ဘါ တၢ်သူၣ်ခုသးခု တၢ်သူၣ်မံသးမုာ်အလၢအပှဲၤ ကဟဲစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအလၢအပှဲၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ဒ်န့ၣ်အသိး တဟါညါအံၤ ပတၢ်မၤလိကစၢ်ယွၤကလုၢ်ကထါ ဝံၤလီၢ်ခံဒီး ပကပှဲၤက့ၤဒီးတၢ်သူၣ်မံသးမုာ်အလၢအပှဲၤ ကဟဲစိာ်န့ၢ်ပှၤတၢ်သူၣ်ခုသးခုအလၢအပှဲၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤအိၣ်ဒီးပှၤလၢပတၢ်မၤလိကစၢ်ယွၤကလုၢ်ကထါတဘျီညါအံၤန့ၣ်တက့ၢ်. ကစၢ်ကလုၢ်ကထါလၢပကမၤလိအီၤန့ၣ် တမ့ၢ်ပနၢ်ပၢၢ်အီၤ တမ့ၢ်တၢ်ညီဘၣ်. ဘၣ်ဆၣ်သနာ်က့န့ၣ်ဒီး နမ့ၢ်ကတိၤတၢ်ဒီးပှၤန့ၣ်ဒီး တမ့ၢ်တၢ်နီတမံၤဘၣ်. နကကတိၤတၢ်ဒီးပှၤအထံၣ်အဘီအဖျၢၣ်ခဲလၢာ်န့ၣ်ဒီး ပအးလီၤဆိလၢကစၢ်ခီၣ်ထံးမဲာ်ညါန့ၣ်လီၤ. ပၢဒီးပၢၤပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ တၢ်ထုကဖၣ် လၢကဘၣ်တၢ်စိာ်ဆှၢထီၣ်အီၤ တၢ်သူၣ်ဝံၣ်သးဆၢတမံၤဒီးကိးအမံၤဒဲးစ့ၢ်ကီး ပအးလီၤဆိလၢကစၢ်ခီၣ်ထံးမဲာ်ညါ ကမ့ၢ်ဝဲဒၣ်တၢ်လုၢ်မူစီဆှံလၢတုၤထီၣ်ဘၣ်လၢနခီၣ်ထံးမဲာ်ညါကသ့အဂီၢ်န့ၣ် ပၢဒီးပၢၤပှၤန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့ဒီးပအးလီၤက့ၤ တၢ်ခဲလၢာ်လၢနစုပူၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. အခဲအံၤ ပကလဲၤလၢတၢ်မၤလိ တၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါလၢကစၢ်ယွၤကလုၢ်ကထါန့ၣ်လီၤ. တဟါညါအံၤ တၢ်လၢတၢ်မၤလိကစၢ်ယွၤကလုၢ်ကထါအဖီခိၣ်န့ၣ်ဒီး တၢ်သံကွၢ်လၢပအဲၣ်ဒိးသံကွၢ်မ့ၢ်အိၣ်ဒီး ပသံကွၢ်အီၤသ့န့ၣ်လီၤ. အဃိန့ၣ်ဒီး အခဲအံၤ ပကလဲၤလၢတၢ်ဟံးန့ၢ်က့ၤကစၢ်ယွၤကလုၢ်ကထါ ပဟ့ၣ်လီၤက့ၤတၢ်ဆၢကတီၢ် လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ပစံးဘျုးကစၢ်ယွၤဒိၣ်မး, ဒီးပဆၢဂ့ၤဆၢဝါလိာ်ပသးအကိးဒံနီၢ်ဂၤဒဲး လၢဟါလၢအဂ့ၤန့ၣ်လီၤ. တဟါညါအံၤန့ၣ် တၢ်လၢအဲၣ်ဒိးဒုးသ့ၣ်နီၣ်ထီၣ်က့ၤ ကစၢ်ယွၤကလုၢ်ကထါ လီၤဆီဒၣ်တၢ်လၢတၢ်အိၣ်သးခံအဖီခိၣ်န့ၣ် ပထံၣ်ဘၣ်လၢတၢ်ကစီၣ်သ့ၣ်တဖၣ်ဟဲသးအမျိုးမျိုး လၢကမၤကဒံကဒါပတၢ်စူၢ်တၢ်နာ်မ့ၢ်ဂ့ၤ, ကမၤကဒံကဒါပတၢ်အိၣ်သူၣ်လီၤအသးသ့ၣ်တဖၣ်မ့ၢ်ဂ့ၤန့ၣ်လီၤ. ပဝဲသ့ၣ်တဖၣ်ပကြၢးပာ်သူၣ်ပာ်သးဒီးဂဲၤဆၢထၢၣ်က့ၤဒ်ကစၢ်ယွၤကလုၢ်ကထါအသိးအဃိန့ၣ်, ဟးဒီးဆၢကတီၢ်နၤအံၤ အဲၣ်ဒိးမၤလိသကိး, ပကမၤလိသကိးကစၢ်ကထါပျီပျီပာ်ပာ်ဖှံဖှံညီညီဖိလီၤ. အဂ့ၢ်ဒ်လဲၣ် ကစၢ်ကလုၢ်ကထါလၢစံးဝဲဒၣ် မၤလိတၢ်လၢယအိၣ်. အဃိသတးန့ၣ် ဟးဒီးဆၢကတီၢ်နၤအံၤန့ၣ် ပကမၤလိသကိးကစၢ်ကလုၢ်ကထါဖိထဲတဒ့ဘၣ်ဆၣ်တဒ့ဘၣ်ဆၣ် အဝဲအတၢ်ဘၣ်ထွဲလိာ်သးတစှၤဘၣ်န့ၣ်လီၤ. ဖျါဝဲဒၣ်ဖဲဟိၤၡ့, ဝံဟိၤၡ့ အဆၢဒိၣ် 6 အဆၢဖိ 1 ဒီး 2 န့ၣ်လီၤ. ပမ့ၢ်ထံၣ် ပကဖးသကိး လၢတၢ်မၤလိသကိးကစၢ်ယွၤကလုၢ်ကထါလၢဟးဒီးဆၢကတီၢ်နၤအံၤန့ၣ်လီၤ. ဝဲပအိၣ်တဟါညါတၢ်အိၣ်သးန့ၣ် ခီဖျိလၢမူခိၣ်စူၤကလံၤအူ, အဃိန့ၣ် ပမ့ၣ်အူတဟဲဘၣ်. ဘၣ်ဆၣ်ပဝဲလၢမၤလိသကိးတၢ်လၢကစၢ်အကလုၢ်ကထါသ့ၣ်တဖၣ်ဒီး ယနာ်သပှၢ်ကတၢၢ် လၢမ့ၣ်အူဟဲမ့ၢ်ဂ့ၤ တဟဲမ့ၢ်ဂ့ၤ ကစၢ်အကလုၢ်ကထါဒ်ဟဲလံ, လၢပဝဲသ့ၣ်တဖၣ် ပကဟံးန့ၢ်သကိးကစၢ်အကလုၢ်ကထါလီၤ. ပဖးသကိး, ဟဲ, က့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖီပှၤဘၣ်ဆၣ်ဒီး ကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီး ကဘိၣ်ဘံထီၣ်ပှၤလီၤ. ခံနံၤအလီၢ်ခံန့ၣ် ကမၤမူထီၣ်က့ၤပှၤလီၤ. သၢနံၤတနံၤန့ၣ် ကဒုးဂဲၤဆၢထၢၣ်ပှၤ, ဒီးပကမူလၢအမဲာ်ညါလီၤ. အအံၤမ့ၢ်ဒၣ်တဟါညါအံၤ ကစၢ်ယွၤအကလုၢ်ကထါ လၢတဟါညါအံၤ မုၢ်လွံၢ်နံၤ ပကမၤလိသကိးဝဲဒၣ် ကစၢ်အကလုၢ်ကထါဒ်တၢ်အိၣ်ဖှိၣ် တၢ်မၤလိကစၢ်အကလုၢ်ကထါအသိးန့ၣ်လီၤ. တနံၤညါအံၤန့ၣ် ပဝဲလၢအိၣ်လၢတီအူ လၢတၢ်လီၢ်ဖဲသ့ၣ်တဖၣ် ပနၢ်ဟူတၢ်ကစီၣ်အကလုာ်ကလုာ်အမျိုးမျိုး ခီဖျိလၢတၢ်မၤပျံၤပှၤမ့ၢ်ဂ့ၤ, ခီဖျိလၢတၢ်ကစီၣ်တနီၤနီၤမ့ၢ်ဂ့ၤ, ပှၤတနီၤနီၤနၢ်ဟူဝဲဒၣ်တုၤဒၣ်လဲာ် သရၣ်လီၤလးပှၤဟဲဖီၣ်လံ, သရၣ်လီၤလးတသ့ၣ်ညါတၢ်နီတမံၤ, စးထီၣ်နၢ်ဟူဒီးကစီၣ်ဆဲးလီၤဝဲဒၣ်ဖိသရၣ် နအိၣ်အိၣ်နဲၣ်, စးထီၣ်တၢ်လၢယအဲၣ်ဒိးတဲတနံၤညါအံၤတၢ်ကစီၣ်သ့ၣ်တဖၣ် ဃုထီၣ်ဝဲဒၣ်အမျိုးမျိုးအကလုာ်ကလုာ်အကျါန့ၣ် တနံၤညါအံၤ မ်ပသုတတလံာ် ဒီးပတၢ်ဆၢတဲာ်လၢပကစၢ်ယွၤအမဲာ်ညါတဂ့ၤအဂီၢ်န့ၣ် တဟါညါအံၤပကမၤလိသကိးတၢ်ဂ့ၢ်ခိၣ်သ့ၣ် လၢအမ့ၢ်ဒၣ်တၢ်ဆၢတဲာ်လၢအဘၣ် a good decision, တၢ်ဆၢတဲာ်လၢအဘၣ် လၢတၢ်ကီခဲအပူၤ in travel, a good decision in travel, တၢ်ဆၢတဲာ်လၢအဘၣ် လၢတၢ်ကီတၢ်ခဲအပူၤလီၤ. မ့ၢ်တၢ်ရ့ဒိၣ်တခါလၢတနံၤညါအံၤ ပဝဲသ့ၣ်တဖၣ်လၢပကလဲၤသကိးတၢ်ဆူညါန့ၣ် ပဝဲသ့ၣ်တဖၣ်ပပာ်လီၤပသးဒ်လဲၣ် လၢပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ် တၢ်အဒိဖိတခါလၢအပူၤကွံာ်စှၤလါန့ၣ် ယတဲပူတဘျီ စီၤပၤတဂၤန့ၣ် ဖဲအနံၣ်အိၣ်ဖျဲၣ်ဆၢက့ၤန့ၣ် အဝဲဒၣ် ပှၤဖီၣ်န့ၢ်ဝဲဒၣ်တၢ်ဘျၣ်တဂၤန့ၣ် တအဲၣ်ဒိးမၤသံဝဲဘၣ်. အဂ့ၢ်ဒ်လဲၣ်, မ့ၢ်လၢနံၣ်အိၣ်ဖျဲၣ်ဆၢက့ၤအဃိန့ၣ် အဝဲဒၣ်တဲဝဲဒၣ်တၢ်ဘျၣ်တဂၤန့ၣ် ယကဟ့ၣ်နၤတၢ်ခွဲးတၢ်ယာ်ဖးဒိၣ်တခါ, ယတအဲၣ်ဒိးမၤသံနၤဘၣ်. ဘၣ်ဆၣ်မ့ၢ်လၢနမ့ၢ်တၢ်ဘျၣ်အဃိန့ၣ် ပတမၤသံနၤဒီးတသ့ဘၣ်. ဘၣ်ဆၣ်ယကဟ့ၣ်နၤတၢ်ခွဲးတၢ်ယာ်ဖးဒိၣ်တခါ, တၢ်ခွဲးတၢ်ယာ်ဒ်လဲၣ်. တဲဝဲဒၣ်, ယကဟ့ၣ်နၤလၢနစုပူၤန့ၣ် ထံခွးလၢအပှဲၤဒီးထံတခွး, ဒီးနဘၣ်လဲၤဝဲဒၣ်တၢ်ပညိၣ်လိၤလိၤဆူ ယဆ့ၣ်နီၤတၢ်အလီၢ်, နဘၣ်ဟဲဝဲဒၣ်တုၤလၢယအိၣ်, နထံဒ်ကလီၤလဲၣ်လီၤ. မ့ၢ်လီၤတဲာ်န့ၣ် ပှၤအိၣ်ဝဲဒၣ်လၢနလီၢ်ခံတဂၤလၢအစိာ်ဃာ်နးဖးဒိၣ်တဘ့ၣ် လၢအဝဲဒၣ်ကလီၤတဲာ်နကိာ်လီၤ. အဃိန့ၣ် ယကပာ်န့ၢ်နၤပှၤခံဖု, ဒီးကျဲလၢနလဲၤဒ်တမ့ၢ်ကျဲလၢအဘျ့ဘၣ်, မ့ၢ်ဝဲဒၣ်လၢၢ်ကျဲတၢ်ဆှုၣ်တၢ်မဲတၢ်ထီၣ်ကိလီၤယွဲၢ်အိၣ်ဝဲဒၣ်. လံာ်တကပၤ ယကပာ်န့ၢ်နၤပှၤလၢအဟ့ၣ်ဆူၣ်ထီၣ်နဂံၢ်နဘါ, လံာ်တကပၤ ယကပာ်နၤပှၤလၢအကမၤစးလီၤနဂံၢ်နဘါ. တၢ်ဘျၣ်တဂၤတုၤဆၢကတီၢ်ဘၣ်ဒီး စီၤပၤဆ့ၣ်နီၤဝဲဒၣ်လၢတၢ်မဲာ်ညါ, ဒီးဖဲတၢ်ဆၢကတီၢ်ဘၣ်န့ၣ် ဖဲအဝဲဒၣ်စးထီၣ်ဒီးဖီၣ်ထီၣ်ဝဲဒၣ်ထံခွးတခွးန့ၣ် ပှၤလံၤတဖုလၢစုထွဲတဖၣ်န့ၣ်တဲဟါ, နၤမိၢ် နမ့ၢ်ပှၤတဂၤလၢအကျဲးစၢးတၢ် ထံခွးတခွးလၢနပူၤန့ၣ် တုၤခဲအံၤတလီၤလဲၣ်နီတစဲးဒံးဘၣ်အဃိန့ၣ် နကလဲၤတုၤသပှၢ်ပှၢ်လီၤ. လံၤတပၤဟ့ၣ်ဂံၢ်ဟ့ၣ်ဘါအီၤ လံၤတပၤသီၣ်ဒ်လဲၣ်. တယံာ်ဘၣ်န့ၣ် နပှၤန့ၣ် နကွၢ်ဆၣ်ကွၢ်ကျဲန့ၣ် အိၣ်ထဲလၢာ် အိၣ်ထဲယဲၢ်ခွဲးန့ၣ် တယံာ်ဘၣ် ပှၤကကျီတဲာ်အကိာ်လီၤ. တၢ်ပှၤကျီတဲာ် ကိးအိၣ်လၢအလီၢ်ခံအယၣ်သ့ၣ်လီၤန့ၣ် လံၤတကပၤပတြၢၤအီၤ, လံၤတပၤဒုၣ်ဒွဲၣ်အီၤ. ကွၢ်တရံးလၢလီၢ်ခံတဂ့ၤ နကွၢ်တရံးဒီးဃဲးဒီးတဲာ်နကိာ်လီၤ. တၢ်ကီန့ၣ်အံၤ မ့ၢ်အိၣ်ဒံးလၢပတၢ်အိၣ်မူပူၤဧါ. ဘၣ်ဆၣ်တၢ်ဘျၣ်တဂၤအံၤန့ၣ် အဝဲဒၣ်တဲဝဲဒၣ်ဒ်လဲၣ်. ယတၢ်မ့ၢ်တၢ်နီၢ်နီၢ်န့ၣ် ဒ်သိးယထံခွးသုတလီၤလဲၣ်တဂ့ၤအဂီၢ်လီၤ. အဃိအဝဲတကနၣ်ဝဲဒၣ်လံၤတပၤဘၣ်, တကနၣ်စ့ၢ်ကီးဝဲဒၣ်လံၤတပၤဘၣ်, တကွၢ်တရံးစ့ၢ်ကီးလီၢ်ခံဘၣ်. မ့မ့ၢ်တခီအဝဲဒၣ်ကွၢ်ဒၣ်စီၤပၤလိၤလိၤဒီး စိာ်ဝဲဒၣ်ထံခွးဘျၢဘျၢဒီးလဲၤတၢ်တုၤလၢအတုၤန့ၣ် စီၤပၤကမၢကမၣ်, ဒီးစီၤပၤသံကွၢ်အီၤ, နလဲၤဒ်လဲၣ်, နပာ်လီၤနသးဒ်လဲၣ်ဒီးနလဲၤလဲၣ်. တဲဒၣ်စီၤပၤဧၢ, တၢ်အဂုၤအဂၤသ့ၣ်တဖၣ် လၢကမၤကဒံကဒါယၤသ့ၣ်တဖၣ် ယတကနၣ်နီတခါဘၣ်. အရေးကြီးတာ ယကမူလီၤ. ယကမူလီၤ. ဒ်သိးယကမူအဂီၢ် အရ့ဒိၣ်ဒၣ်ယထံခွးကတုၤဆူနအိၣ်လီၤတမ့ၢ်ဧါ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် တၢ်ဆၢတဲာ်အဘၣ်န့ၣ် မ့ၢ်တၢ်ရ့ဒိၣ်ကတၢၢ်လၢတနံၤညါအံၤ တၢ်အိၣ်သးလၢပကပာ်တၢ်မၤသးဝးဝးသ့ၣ်တဖၣ်အံၤ လၢပကပာ်သူၣ်ပာ်သးဝဲဒၣ်န့ၣ်လီၤ. လံာ်ဖံလံးပံးအခိၣ် 1 ဆၢဖိ 17 န့ၣ်သိၣ်လိပှၤဒ်လဲၣ်. ယပာ်လီၤသုလၢပှၤတစူၢ်က့ၤတနာ်က့ၤ ပှၤကုကစွါသ့ၣ်တဖၣ်အကျါ ဒ်သိးပှၤကကွၢ်သုဒီးပှၤကထံၣ်ဝဲဒၣ်ယွၤအလၤကပီၤလီၤ. အဃိန့ၣ် တနံၤညါအံၤဒ်တၢ်မၤလိကစၢ်ယွၤအကလုၢ်ကထါအသိးန့ၣ် တၢ်ဂ့ၢ်တၢတခါဒ်ကစၢ်ယွၤအကလုၢ်ကထါလီၤ. တဲဝဲဒၣ်ဒ်လဲၣ်. ဟဲက့ၤက့ၤသကိးဆူယွၤအအိၣ်တက့ၢ်. ဟဲက့ၤက့ၤသကိးဆူယွၤအအိၣ်တက့ၢ်. အအံၤမ့ၢ်ဒၣ်လံာ်စီဆှံအတၢ်မ့ၢ်တၢ်လိၤလိၤန့ၣ်လီၤ. ဘၣ်မနုၤအဃိတနံၤညါအံၤ ပတၢ်ဆၢတဲာ်အဘၣ်ကတၢၢ်န့ၣ် ပကဘၣ်က့ၤဆူကစၢ်ယွၤအအိၣ်လဲၣ်. Back to the Bible. ယထီၣ်လံာ်စီဆှံကၠိခံနံၣ်တနံၣ်ခါ ပှၤမၢယကွဲးတၢ်သးအံၤတယုၢ်, ယဆိကမိၣ်တၢ်သးဝံၣ်အခိၣ်တီအိၣ်အါမးထဲအံၤလံ လံာ်စီဆှံ ဒ်သိးပှၤခရံာ်ဖိသ့ၣ်တဖၣ်ကမူက့ၤဝဲလၢကစၢ်အကလုၢ်ကထါအဂီၢ် ဘၣ်ကွဲးဒၣ် မူက့ၤဒ်လံာ်စီဆှံအသိး back to the Bible. အဃိတနံၤညါအံၤန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ယသ့ၣ်နီၣ်ထီၣ် Billy Graham ဖဲအဝဲဒၣ်ဘၣ်လဲၤကတိၤတၢ်လၢကၠိတၢ်ပျၢ်ကၠိဖးဒိၣ်တဘျီန့ၣ် အဝဲဒၣ်လဲၤတဲဝဲဒၣ်တၢ်မနုၤလဲၣ်. ကစၢ်ခရံာ်အတၢ်အုၣ်က့ၤခီၣ်က့ၤဂ့ၢ်ဘျီ ပှၤဖျိထီၣ်ခီလံာ်ကၠိတၢ်တဲသရၣ်ဧၢ, ပဆိကမိၣ်လၢနကဟဲကတိၤန့ၢ်ပှၤတၢ်ကတိၤလုၢ်ဒိၣ်ပှ့ၤဒိၣ်ဘၣ်ဃးဒီးမူခိၣ်ဟီၣ်ခိၣ်အဂ့ၢ်, အက့န့ၣ်တဲလၢကစၢ်ခရံာ်အဂ့ၢ်. ဖဲန့ၣ်သရၣ်တဲအီၤဒ်လဲၣ်. မ့ၢ်သ့မ့ၢ်တၢ်မိၣ်က့ၤကီးအသးသုကိးဂၤဒဲးလၢအပူၤကွံာ်အနံၣ် 2020 ဃၣ်ဃၣ် လၢကစၢ်ခရံာ်ဟဲလီၤလၢဟီၣ်ခိၣ်ချၢဒီး သိၣ်က့ၤသီက့ၤတၢ်ယဲၢ်ဒီးဒုးထံၣ်သုဒီးခရံာ်န့ၣ်လီၤ. တၢ်လၢကစၢ်ယွၤအကလုၢ်ကထါန့ၣ် တ out of date နီတဘျီဘၣ်, up to date ထီဘိလီၤ. အဃိတနံၤညါအံၤန့ၣ် နမ့ၢ်အဲၣ်ဒိး update နသးန့ၣ်, နမ့ၢ်ဒ်သိး computer ပဘၣ် update အီၤ, phone ပဘၣ် update အီၤအသိး တနံၤညါအံၤပတၢ်အိၣ်မူ ပတၢ်စူၢ်တၢ်နာ်န့ၣ် ပဘၣ် update အီၤဒီးကစၢ်ယွၤအကလုၢ်ကထါ, နယံၤဒီးယွၤအကလုၢ်ကထါတသ့ဘၣ်. ပဘၣ် update ပသးဒီးကစၢ်အကလုၢ်ကထါထီဘိလၢတနံၤတနံၤတၢ်လဲၤတၢ်ဒီးကစၢ်ယွၤန့ၣ်လီၤ. အဃိန့ၣ် ပကထံၣ်ဘၣ်တၢ်ဂ့ၢ်တၢတခါ လၢအမ့ၢ်ဒၣ်ဟဲက့ၤက့ၤသကိးဆူယွၤအအိၣ် ဒ်တဟါညါပမၤလိကစၢ်အကလုၢ်ကထါန့ၣ်, အဲၣ်ဒိးဟံးန့ၢ်ဝဲဒၣ်လံာ်စီဆှံခီၣ်တဃာ်ခံခါ လၢပကမၤန့ၢ်သကိးသးတၢ်ဂံၢ်တၢ်ဘါအဂီၢ်လၢဟးဒီးဆၢကတီၢ်နၣ်ရံၣ်န့ၣ်လီၤ. တၢတတီၤ ပကကွၢ်သကိး ဒီးပကဖးသကိးလံာ်စီဆှံ လၢ 1 ၡမူၤအ့လး အဆၢဒိၣ် 2 အဆၢဖိ 22 တုၤလၢ 25 န့ၣ်လီၤ. ယနာ်သပှၢ်ကတၢၢ်လၢ 1 ၡမူၤအ့လး လံာ်စီဆှံဒ်တမ့ၢ်ကစ့နီၣ်ပဝါဘၣ်. ပကဖးဘူးအီၤကိးဂၤဒဲးလီၤ. ဘၣ်ဆၣ်လၢတဟါညါအံၤအပူၤန့ၣ် တၢ်သ့ၣ်တဖၣ်အံၤအပူၤ ပကဘၣ်ဟံးန့ၢ်တၢ်မၤလိမနုၤသ့ၣ်တဖၣ်လၢကစၢ်ယွၤကဒုးနဲၣ်ပှၤလဲၣ်. တဘၣ်ဆိကမိၣ်လၢယကတိၤတၢ်တဂ့ၤ, တဘၣ်ဆိကမိၣ်လၢယဟ့ၣ်တၢ်သိၣ်လိတဂ့ၤ. မ့မ့ၢ်တခီတဟါညါ ပကပာ်လၢမ့ၢ်ဒၣ်ယွၤအသးစီဆှံ ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် တနံၤညါအံၤလၢတၢ်အိၣ်သးအဖီခိၣ်, ယမ့ၢ်မတၤအဖိ, ယမ့ၢ်မတၤအဖိထဲန့ၣ် တနံၤညါအံၤ မ့ၢ်ယအိၣ်ဝဲဒၣ်လၢတၢ်ဟဲက့ၤလၢကစၢ်ယွၤအတၢ်ဘၣ်သးလံဧါ. ကဲ, ပကဖးသကိး 1 ၡမူၤအ့လး အဆၢဒိၣ် 2 အဆၢဖိ 22 တုၤလၢ 25 ပကဖးသကိးအီၤ တဆၢဖိ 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 ပကထံၣ်ဝဲဒၣ် တ တၢ်မနုၤအဂ့ၢ်လဲၣ်, ဒီးပှၤခံဂၤအံၤန့ၣ်မ့ၢ်မတၤလဲၣ်. တမ့ၢ်ပှၤနါစိၤဘၣ်, ပှၤလုၢ်တၢ်ဒိၣ်အဖိ, ပမ့ၢ်တဲခဲအံၤန့ၣ် တၢ်အိၣ်ဖှိၣ်သရၣ်ဒိၣ်အဖိ, အိၣ်ဝဲဒၣ်လၢကၠိကရၢၢ် အိၣ်ဝဲဒၣ်လၢကၠိကရၢၢ် တၢ်အိၣ်ဖှိၣ်သရၣ်အဖိ, ဘၣ်ဆၣ်တနံၤညါအံၤ တၢ်အိၣ်ဖှိၣ်သရၣ်အဖိကိးဂၤဒဲး တမ့ၢ်အိၣ်စ့ၢ်ကီးလၢကစၢ်ယွၤအမဲာ်ညါဘၣ်. အဃိသတး ပှၤစူၢ်က့ၤနာ်က့ၤတၢ်ကိးဂၤဒဲးစ့ၢ်ကီး ပနာ်သပှၢ်ကတၢၢ် ဒိးဘျၢထံဝံၤဒဲး, တနံၤညါအံၤလၢကစၢ်ယွၤအမဲာ်ညါ ကအိၣ်ကဆီဒီးဧါ, ပှၤအိၣ်အိၣ်တအိၣ်အရေးတကြီးဘၣ်, တဟါညါအံၤနၤဒီးယၤဒ်ပအိၣ် လၢ Zoom ပူၤတမ့ၢ်ဘၣ်နီၤ. ပှၤအိၣ်လၢ Zoom ပူၤန့ၣ် အဝဲသ့ၣ်တဖၣ် မ့ၢ်အဲၣ်ဒိးမၤတခါခါန့ၣ် ပံးတံၢ်အတၢ်ဂီၤဖိတဲာ်, လဲၤအီၣ်ဝဲဒၣ်ထံကျါတခွး, ဟဲက့ၤဘျီအီၣ်ထီၣ်ဒီး Zoom ဖိတဲာ်, တနီၤနီၤဖဲပဘါယွၤအခါန့ၣ် ယသ့ၣ်နီၣ်ထီၣ်ဒ် တၢ်အိၣ်ဖှိၣ်ဖိတဂၤတဲ အလၤသရၣ် နဘါယွၤဒီးပှၤခ့လၢ live ဖီခိၣ် ဆ့ၣ်ပံာ်ပအီၣ်မ့ၤတခီခီ ကနၣ်နကလုၢ်ကထါ, ကနၣ်ကစၢ်ကလုၢ်ကထါတခီ ယသးဘၣ်ဒိအီၤ လံအီၤန့ၣ် နစံၣ်တဲၤတဲလီၤ ဒ်သိးအဝဲသ့ၣ်သုတယံၤဒီးကစၢ်လဲၤဆၢသး အဝဲသ့ၣ်တဖၣ်ကနၣ်နကလုၢ်ကထါ, ကစၢ်ကလုၢ်ကထါတခီခီ အီၣ်မ့ၤတခီခီဟီဘၣ်. အဃိသတးတနံၤအံၤ ပှၤလၢအိၣ်လၢ online ဖီခိၣ်နာ်က့ သုတအိၣ်လၢ online ဖီခိၣ်တဂ့ၤ. ပှၤလၢအိၣ်လၢ Zoom meeting အပူၤသ့ၣ်တဖၣ်စ့ၢ်ကီး သုတမ့ၢ်ပှၤလၢအိၣ်လၢ Zoom meeting အပူၤတဂ့ၤ. ပဝဲလၢအိၣ်လၢသရိာ်စိမိၤအပူၤစ့ၢ်ကီး သုတမ့ၢ်ပှၤလၢအိၣ်လၢသရိာ်စိမိၤအပူၤတဂ့ၤ. မ်ပကအိၣ်ဝဲဒၣ်လၢဒ်ကစၢ်အကလုၢ်ကထါတဲပှၤအသိး တၢ်ဟဲက့ၤနီၢ်နီၢ်ဆူကစၢ်ခီၣ်ထံးမဲာ်ညါ ပကဖးသကိးတဲလဲၣ်, စီၤအ့လံန့ၣ် ကဲပကဖးသကိး 2 ဆၢဖိ 22 တုၤလၢ 25 န့ၣ် တဲဝဲဒၣ်လဲၣ်, စီၤအ့လံန့ၣ် အသးပှၢ်တ့ၢ်ဒိၣ်မးလီၤ. ဒီးနာ် တၢ်လၢအဖိခွါတဖၣ်မၤဝဲလၢအံၣ်စရ့လးခဲလၢာ်အကျါ, လၢအမံဃုာ်ဒီးပိာ်မုၣ်တဖၣ်လၢ အမၤတၢ်လၢတၢ်အိၣ်ဖှိၣ်အဒဲအကျဲစၢၤန့ၣ်လီၤ. ဒီးအဝဲဒၣ်စံးဘၣ်အီၤ, သုမၤဒ်န့ၣ်ဘၣ်မနုၤလဲၣ်. အဂ့ၢ်ဒ်အံၤ, ယနၢ်ဟူလၢသုမၤတၢ်အၢတဖၣ်လၢပှၤဂီၢ်မုၢ်အံၤခဲလၢာ်လီၤ. မၤတဂ့ၤ, ယဖိသ့ၣ်ဧၢ, အဂ့ၢ်ဒ်အံၤ, တၢ်ကစီၣ်လၢယနၢ်ဟူန့ၣ် တမ့ၢ်ဘၣ်တၢ်အဂ့ၤဘၣ်. သုမၤယွၤအပှၤဂီၢ်မုၢ်သ့ၣ်ခါပတာ်လီၤ. ပှၤကညီမ့ၢ်မၤကမၣ်ဘၣ်ပှၤကညီဒီး, ပှၤစံၣ်ညီၣ်ကွီၢ်ကစံၣ်ညီၣ်အီၤလီၤ. မ့မ့ၢ်ပှၤကညီမ့ၢ်မၤကမၣ်ဘၣ်ယွၤဒီး, မ့ၢ်မတၤကတိၤလိာ်ကွီၢ်လၢအဂီၢ်တဂၤလဲၣ်. ဘၣ်ဆၣ်ဒီးတဒိကနၣ်အပၢ်အကလုၢ်ဘၣ်. အဂ့ၢ်ဒ်အံၤ, ယွၤအသးအိၣ်လၢအကမၤသံအီၤလီၤ. ဖိခွါခံဂၤ ပကထံၣ်ဘၣ်ဒၣ် ပှၤလုၢ်တၢ်အဒိၣ်အဖိခွါ, ပကထံၣ်ဘၣ်ဝဲဒၣ်မ့ၢ်ပှၤလၢ တၢ်ဘူၣ်တၢ်ဘါခိၣ်နၢ်အဖိခွါ, ဒီးအိၣ်လၢပျၢၤ, အိၣ်ဒၣ်လၢတၢ်လုၢ်လီၢ်တၢ်လုၢ်ဟံၣ်ပူၤ, ဘၣ်ဆၣ်ပှၤခံဂၤအံၤန့ၣ်, တၢ်လၢအဝဲသ့ၣ်တဖၣ် တၢ်လၢလံာ်စီဆှံပာ်ဖျါန့ၣ် ပကထံၣ်ဘၣ်ဝဲဒၣ်, ဖဲအပၢ်အသးအိၣ် 98 နံၣ်န့ၣ်, ဖဲအပၢ်အသးတစၢ်လၢၤပူၤ, ယဆိကမိၣ်ဖိခံဂၤအံၤလၢအဃိအပၢ်အစိတ်တချမ်းသာဘၣ်. အပၢ်အသးအိၣ် 98 နံၣ်လံန့ၣ် ပကထံၣ်ဘၣ်တၢ်လၢအဝဲသ့ၣ်တဖၣ် မၤဝဲန့ၣ် တဲ စီၤအ့လံအဖိခွါတဖၣ်မ့ၢ်ပှၤဘၤလးယၤလးအဖိ, တၢ်လၢပှၤဘၤလးယၤလးန့ၣ်မ့ၢ်ဒၣ်ပှၤဟးဂီၤဖိ, ပှၤလၢကလံၤအူဒံမ့ၢ်ဒၣ်ဖှဲး, အခီပညီန့ၣ် ပမ့ၢ်ကွၢ်ဒၣ်ဖဲ 12:12 န့ၣ် ဖျါဝဲဒၣ်ဖဲန့ၣ် တသ့ၣ်ညါဘၣ်ယွၤဘၣ်, လီၤသးသ့ၣ်ဖး တၢ်အိၣ်ဖှိၣ်သရၣ်အဖိ, ခိၣ်နၢ်အဖိ, တသ့ၣ်ညါယွၤဘၣ်. အိၣ်မ့ၢ်တအိၣ်လဲၣ်န့ၣ် ပီပသ့ၣ်. အဃိပ ဒ်သရၣ်ဆၣ်ဂ့ၤဒိၣ်ထံကွဲးဒၣ် တၢ်အိၣ်ဖှိၣ်သရၣ်အဖိမ့ၢ်မၤကမၣ်တၢ်န့ၣ် မုၣ်ကီၤလံၢ်ဒၣ်လဲာ်ကွဲးနီၣ်တချုးဘၣ်ကမ့ၢ်စဲဃဲ. အဃိန့ၣ်တနံၤညါအံၤန့ၣ် တၢ်တခါအံၤန့ၣ် တၢ်အိၣ်ဖှိၣ်သရၣ်အဖိ မ့ၢ်ယွၤပှၤဒိးဖှူသးအဖိ အိၣ်လၢကၠိကရၢၢ်ပူၤလီၤ. ဘၣ်ဆၣ်ပထံၣ်ဘၣ်လၢအဝဲသ့ၣ်တသ့ၣ်ညါကစၢ်ယွၤဘၣ်. ပှၤလၢတသ့ၣ်ညါကစၢ်ယွၤမူဝဲဒ်လဲၣ်န့ၣ် ပကထံၣ်ဘၣ်အ hint ဖိဖဲအံၤ တၢ်လၢပှၤအံၣ်စရ့လးန့ၣ် အဝဲသ့ၣ်တဖၣ်ဟဲလုၢ်တၢ်, ဒီးတၢ်လုၢ်လၢအဝဲသ့ၣ်လုၢ်ဝဲန့ၣ် ပမ့ၢ်ထံၣ်ဘၣ်နီၢ်ကွါအိၣ်တခါ, အဝဲသ့ၣ်ချီဝဲဒၣ် ဝံၤနီၢ်ကွါတခါန့ၣ် စ့ကၠဲၣ်ပှၤထုးထီၣ်ကၣ်န့ၢ်ပှၤလုၢ်တၢ်အဒိၣ်ဂီၢ်ဝံၤပံသးလံ. အန့ၣ်ဝံၤန့ၣ်အီၣ်သ့, ဝံၤထဲခံခါတခါန့ၣ် သိ, တၢ်အညၣ်တခါအံၤအသိန့ၣ် တၢ်ဒွဲၣ်နၢမူအီၤမ့ၢ်ဝံၤန့ၣ် ပှၤလုၢ်တၢ်အဒိၣ်အဂီၢ်စ့ၢ်ကီးန့ၣ်လီၤ. ပှၤလုၢ်တၢ်အဒိၣ်အီၣ်ဘၣ်တၢ်လၢ ပှၤဂီၢ်မုၢ်သ့ၣ်တဖၣ် အပှၤသ့ၣ်တဖၣ်ပာ်န့ၢ်အီၤ လၢအဝဲသ့ၣ်ကအီၣ်ဝဲအဂီၢ်န့ၣ်လီၤ. ဘၣ်ဆၣ်ပကထံၣ်ပှၤဒီပုၢ်ဝဲၢ်ခံဂၤအံၤန့ၣ် အဝဲသ့ၣ်တဖၣ်တခီဝဲဒၣ်တၢ်အီၣ်လၢပှၤချီဝံၤဘၣ်, တခီဝဲဒၣ်တၢ်အီၣ်လၢပှၤဒွဲၣ်သိအီၤဝံၤဘၣ်. ပမ့ၢ်ကွၢ်ဖဲ 15 ဖဲန့ၣ် ပကထံၣ်ဘၣ်ဝဲဒၣ် 25 န့ၣ် တဲဝဲဒၣ်ဒ်လဲၣ်, လၢတချုးစိာ်ကဲထီၣ်ကွံာ်ဒံးဘၣ်တၢ်ညၣ်အသိး, ဒီးပှၤလုၢ်တၢ်အဒိၣ်အခ့အပှၤဟဲစိာ်စ့ၢ်ကီး, ဒီးစံးဘၣ်ပှၤလၢအလုၢ်တၢ်န့ၣ်, ဟ့ၣ်တၢ်ညၣ် ဒ်သိးပကကးအီၣ်အီၤလၢပှၤလုၢ်တၢ်အဒိၣ်အဂီၢ်တက့ၢ်. နကွၢ်နသးကွၢ်, ဃ့တၢ်ညၣ်အသံသိနီၤ. တၢ်ညၣ်လၢပှၤဟဲလုၢ်ထီၣ်တၢ်န့ၣ် ဘၣ်ဃးဒီးတၢ်မနုၤလဲၣ်. ပှၤလုၢ်တၢ်အီၣ်ဝဲဒၣ်သ့, ပှၤလုၢ်တၢ်ဒိၣ်ဝဲဒၣ်သ့. ဘၣ်ဆၣ်အဝဲသ့ၣ်ကဘၣ်အီၣ်ဝဲဒၣ်လၢပှၤချီအီၤဝံၤ, မ့တမ့ၢ်ပှၤဒွဲၣ်ထီၣ်တၢ်နၢမူဝံၤ မ့ၢ်အန့ၣ်န့ၣ် စ့ကဲးနသးအီၣ်စ့ၢ်, ဘၣ်ဆၣ်အဝဲသ့ၣ်ဟဲဃ့ဝဲဒၣ် ကျၢၤကကးအီၣ်ဝဲဒၣ်သံသိ. စီၤသံသိကပိာ်ဘဲတစဲး, စရီအဝဲသ့ၣ်ဟဲဃ့အီၣ်သံသိတၢ်ဝၤချီဝံၤအယသးပျဲးတၢ်ပျဲးကမ့ၢ်အသး နာ်က့ယနၢ်ပၢၢ်တခါ လၢအဝဲသ့ၣ်တဖၣ်တမ့ၢ်ထဲအီၣ်ဝဲဒၣ်တၢ်လုၢ်လီၢ်အတၢ်အီၣ်တချုးလၢပှၤလုၢ်ထီၣ်တၢ်ဘၣ်, ဖယါကိၣ်မကဲမံၤ, ဒ်သိးစီၤသီတဂၤန့ၣ် နမံသးဒိးအီၣ်မီၢ်ဟံးဂၤန့ၣ် အနည်းဆုံးနဘၣ်လဲၤကဲ အဃိသတးယသ့ၣ်နီၣ်စီၤသီတဂၤ, အပှၤအံၤခံဒီးပလဲၤလၢကျဲတခါန့ၣ်, ယတဲ ဦးဇင်းစားလေ, အတအီၣ်ဝဲ, နီၢ်လၢကဘီဖီခိၣ်တၢ်နိၣ်လီၤခံ, ကဘီဖီခိၣ် ကဘီဖီခိၣ်န့ၣ် ပူၤလီၤခံဂၤလီၤ, လီၤယတဲ ဦးဇင်းစား ကျွန်တော်စားပြီ, တၢ်ယဲဘါထုကဖၣ်ယီၤလီၤ, အဝဲတအီၣ်ဝဲဘၣ်နၤ, တဲတကးလံကးမး ဦးဇင်းစားလို့ရမှာပေါ့, အိ ဝဲပကသ့ၣ်ညါ ဖဲမးယမၤလဲၤထွဲဝဲဒၣ်ထွဲဘၣ်, ဘၣ်ဒီးအစုတဘီမၤအီၣ်ဝဲသ့, လၢပစံးဒံးခါန့ၣ် ပထံၣ်ဘၣ်ဝဲဒၣ်လၢ ပမိၢ်ပပၢ်သ့ၣ်တဖၣ် အပၢ်အမိၢ်သ့ၣ်ဖီမ့ၤမံၤန့ၣ် အဝဲဒၣ်ဟံးဃာ်ဒၣ်မ့ၤတခွး, ဒီးကသုတခွးန့ၣ် ပာ်ဃာ်ဝဲဖဲန့ၣ် အပၢ်အဂီၢ်မတၤမးတလဲၤထီၣ်ဘၣ် အခဲအံၤဖိသၣ်တဂီၢ်မး, ဖီမ့ၤဝံၤအီၣ်ဝံၤ, အမိၢ်ပၢ်အဂီၢ်အိၣ်ဂၤတအိၣ်ဂၤတဒွး, နီၢ်ဆိဒီးတနံၤအံၤပထံၣ်ဘၣ် တၢ်ပာ်ကဲသ့ၣ်တဖၣ် လီၤရၢၢ်လီၤစၢၤဝဲဒၣ်ကယီကယီ တမ့ၢ်ထဲလၢတၢ်လုၢ်ဘၣ်ကွၢ် လၢနီၢ် morality မံဃုာ်အီၤဒီး ပှၤပိာ်မုၣ်တဂ့ၤသ့ၣ်တဖၣ်လၢ မ့ၢ်တၢ်အိၣ်ဖှိၣ်သရၣ်အဖိဒီး မံဃုာ်အီၤဒီးလၢ မၤဃုာ် မၤကမၣ်ဃုာ်တၢ်လၢနီၢ်သးသ့ၣ်တဖၣ်အဃိန့ၣ် အပာ်နၢ်ဟူ ဒီးအပာ်ဒၣ်အသးအိၣ် 70 ဘျဲၣ်လံ အဖိခွါက့ၤအဖိသၣ်ခွါထုး, ပှၤယွၤ ပှၤကယံာ်ယွဲၣ်ဃာ်ညါလၢအဖိခွါလၢ တၢ်ပိာ်ခွါခံဂၤလၢ အါယၤအါကါမၤသး, တမ့ၢ်အပိာ်မုၣ်နီတဂၤဘၣ်, ပှၤကယံာ်ယွဲၣ်ဃာ်လၢအပာ်လီၤထဲလဲၣ်. ဘၣ်ဆၣ်ပကထံၣ်ဘၣ်အီၤဖဲအပာ်နၢ်ဟူဝဲဒၣ်, တဲဝဲဒၣ်အဖိခွါသ့ၣ် ယနၢ်ဟူလၢသုလဲၤတၢ် တဘၣ်ယွၤအကျဲဘၣ် မၤတဂ့ၤ. ပကထံၣ်ဘၣ်ဒၣ်တၢ်ကတိၤ သူဝဲဒၣ်မၤတဂ့ၤ. ဘၣ်ဆၣ်လံာ်စီဆှံတဲ အဖိတကနၣ်အီၤဘၣ်. ဆိတနံၤအံၤတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤအါတက့ၢ်န့ၣ်, တနံၤညါအံၤ ပှၤဘူၣ်တၢ်ဘါတၢ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပအိၣ်ဝဲဒၣ်ဒ်ပအိၣ်ဝဲဒၣ် လၢတၢ်အိၣ်ဖှိၣ်ပူၤကစီဒီ, ဘၣ်ဆၣ်ယွၤတအိၣ်လၢပပူၤဘၣ်. ပအိၣ်ဒ်ပအိၣ်လၢသရိာ်စိမိၤအပူၤကစီဒီ, ဘၣ်ဆၣ်တနံၤညါအံၤပတၢ်ဆိကမိၣ်တလိၤတလီၤပလိာ်ထီၣ်သးဒီးကစၢ်ယွၤဘၣ်. ပှၤလုၢ်တၢ်အဒိၣ်အဖိခွါ အိၣ်လၢကၠိကရၢၢ်အပူၤလီၤ. ဘၣ်ဆၣ်ဟါမၢ်လၢကစၢ်ယွၤအမဲာ်ညါ, တနံၤညါအံၤတအိၣ်ဖျါလၢပှၤဂီၢ်မုၢ်မဲာ်ညါဘၣ်. အဃိသတးနၢ်ကွၢ်ကစၢ်ယွၤကဘၣ်ကတိၤတၢ်ဒီးစီၤၡမူၤအ့လး, စီၤၡမူၤအ့လးဆံးဆံးဖိန့ၣ်, အဃိန့ၣ်ပကထံၣ်ဘၣ်ဝဲဒၣ်တနံၤညါအံၤ တၢ်ဂ့ၢ်သ့ၣ်တဖၣ်အံၤလၢလီၤဒုးဆိကမိၣ်က့ၤပှၤ, တနံၤညါအံၤနမ့ၢ်တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်အိၣ်ဒီးမး နတၢ်အိၣ်ဖှိၣ်ပှဲၤဖုလဲၣ်မး ပတဲတဘၣ်လၢၤ. တနီၤနီၤလဲၤတုၤတၢ်လီၢ်တၢ်ဃ့မံၤတဘျီ လဲၤတုၤဃ့ နတၢ်အိၣ်ဖှိၣ်ပှဲၤဖုလဲၣ်လံဒီး ပတဲတဘၣ်လၢၤ. ဘၣ်ဆၣ်တနံၤညါအံၤနအိၣ်ဝဲဒၣ် လၢကစၢ်ယွၤတဲဒၣ် ဟဲက့ၤက့ၤသကိးဆူယွၤအိၣ်တက့ၢ်လံဧါ. အဃိသတးန့ၣ် မ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တခါအံၤလီၤ. ခံခါတခါ ပအဲၣ်ဒိးတဲခရံာ်ဖိ ဒိၣ်အီပီ, မ့ၢ်တဲဖိသၣ်တနီၤ ဒိၣ်အီပီတသ့ၣ်ညါနီတမံၤ, ခရံာ်ဖိလၢဒိၣ်အီပီကအိၣ်ဝဲဒၣ်တနီၤစ့ၢ်ကီးန့ၣ်လီၤ. ပကကွၢ်သကိးလၢ 1 ၡမူၤအ့လး အဆၢဒိၣ် 4 အဃိသတးန့ၣ် တမ့ၢ်ထဲပှၤလုၢ်တၢ်ဒိၣ်အဖိ အဝဲသ့ၣ်တဒိကနၣ်တၢ်ဘၣ်, လၢပှၤအံၣ်စရ့လးအကျါသ့ၣ်တဖၣ်စ့ၢ်ကီး ပကထံၣ်ဘၣ်ဖဲစီၤအ့လံပၢတၢ်ဆၢကတီၢ်န့ၣ် ကဲပှၤလုၢ်တၢ်ဒိၣ်ဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် တၢ်ဘူၣ်တၢ်ဘါ တလီၤတံၢ်လီၤဆဲးထဲထဲန့ၣ်ဘၣ်. အဃိတနံၤညါအံၤ ယအဲၣ်ဒိးတဲဆောင်း, တဲဆောင်းတမ့ၢ်တဲလိၤလိၤလီၤ, တၢ်ပတဲလိၤလိၤလီၤဒီးမးလီၤန့ၣ်, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တနံၤညါအံၤ ကစၢ်ယွၤအမဲာ်ညါ, ပှၤမ့ၢ်သံကွၢ် လူၤမ့ၢ်သံကွၢ်ကစၢ်ယွၤ နထံၣ်လၢနဖိသ့ၣ်တဖၣ်အဲၣ်နၤကစီဒီဧါ, မ့ၢ်ကစၢ်ယွၤ recommend ပှၤဘူၣ်ကစီဒီဧါ. ကစၢ်ယွၤ recommend ပှၤဘူၣ်ကစီဒီဧါ. ယဖိစီၤနိအၤ, ကစၢ်ယွၤအုၣ်သးဘူၣ်. ယဖိခွါစီၤယိၤဘး, ကစၢ်ယွၤအုၣ်သးဘူၣ်. စီၤဒၤနံးယ့လး, ကစၢ်ယွၤအုၣ်သးဘူၣ်. စီၤဒၤဝံး, ဘၣ်ဆၣ်တနံၤအံၤ အဲၣ်လီၤလး ကစၢ်ယွၤအုၣ်သးဘူၣ်ကစီဒီ, ယဖိခွါအံၤမ့ၢ် ယစိတ်ချ, ဒ်လဲၣ်ဂ့ၤဒ်လဲၣ် ယစိတ်ချ, မ့ၢ်ကစၢ်ယွၤကတဲ ဘၣ်ကွၢ်ဒံးအသး စောင့်ကြည့်ရတဲ့အခြေအနေ တၢ်မၤကွၢ် moderation ဒ်ပအိၣ်ဆိန့ၣ်, ဆိတၢ်လၢယအဲၣ်ဒိးတဲန့ၣ် တနံၤညါအံၤန့ၣ် မတၤမး တတဲပှၤဘၣ်သုဘါယွၤတဂ့ၤန့ၣ် မတၤမးတတဲပှၤမနီၤ. အိၣ်ဒီးတဲဒၣ်တၢ်မနုၤလဲၣ်, social distance လီၤ. 6 ပေ အကွာ, ပမ့ၢ်ဘါယွၤန့ၣ် 6 ပေ အကွာ, ပဘၣ်ဘါယွၤ. တနံၤညါအံၤ ပဝဲသ့ၣ်တဖၣ် ဟးကွၢ်တၢ်အိၣ်ဖှိၣ်ကိးဖံဒီးမၤက့ၤ တနံၤယနၢ်ဟူသးတမုာ်တခါ တဲဝဲဒၣ်တၢ်အိၣ်ဖှိၣ်ဖးဒိၣ်တဖုလၢတၢ်အိၣ်ဖှိၣ် 1000 န့ၣ် ပှၤဘၣ်ဒီဖျၢၣ်တၢ်အိၣ်ဖှိၣ်သရၣ်တဂၤဒီးသးတဂၤလီၤ. အဘျီတၢ်အိၣ်ဖှိၣ်သရၣ်တဲ ဟဲက့ၤဟ့ၣ်ဂံၢ်ဟ့ၣ်ဘါက့ၤအီၤသး, တၢ်နပျဲၢ်လၢနကစံၣ်တဲၤတဲလီၤတၢ်မၤတအိၣ်, ဘျီဒံးဒၣ် နသးကွၢ်စၢ်ကွၢ်အခံ တၢ်အိၣ်ဖှိၣ်လၢအလဲၤထီၣ်ခိရံယါန့ၣ် ဘၣ်ဘါဒီဖျၢၣ် three session, 4 နၣ်ရံၣ် 5 နၣ်ရံၣ် 6 နၣ်ရံၣ် ပှၤအါတလၢအဃိ သရၣ်တဂၤဘၣ်စံၣ်တဲၤတဲလီၤတၢ်စံၣ်တဲၤတဲလီၤတခါန့ၣ် သၢဘျီခီဖျိပှၤအါတလၢပှၤထီၣ်ဒီဖျၢၣ် ပဝဲပထံပကီၢ် ပှၤဘါယွၤ ပထံၣ်ဘၣ်လၢစှၤလီၤ တၢ်မၤလိကစၢ်အကလုၢ်ကထါ စှၤဖးဒိၣ်, ပထံၣ်ဘၣ်ဝဲဒၣ်တနံၤညါအံၤ ပတၢ်အဲၣ်ကစၢ်ယွၤ အိၣ်ဒၣ်အိၣ်ဘှံးနံၤတသီလီၤကွၢ်, ကစၢ်ယွၤမ့ၢ်အဲၣ်လီၤပှၤအိၣ်ဘှံးနံၤတသီလီၤဒီး ပကမၤကီဒ်လဲၣ်. တမ့ၢ်ယသိၣ်တၢ်သီတၢ်ဘၣ်, တနံၤညါအံၤ မ့ၢ်တၢ်တခါလၢ ပထံၣ်အီၤနီၢ်နီၢ်လၢတနံၤညါအံၤ ပကဘၣ်မၤဂ့ၤက့ၤအီၤန့ၣ်လီၤ. အဃိန့ၣ်တနံၤညါအံၤ လၢနၤဒီးကစၢ်ယွၤအဘၢၣ်စၢၤန့ၣ် မ့ၢ်နစိတ်ချလီၤနသးလံဧါ. ကစၢ်ယွၤစိတ်ချနၤဘူၣ်ကစီဒီလံဧါ. တနံၤညါအံၤတမ့ၢ်လၢတၢ်ရဲၣ်တၢ်ကျဲၤအဃိနဟဲဘါယွၤတဂ့ၤ. တနံၤညါအံၤ မ်ကမ့ၢ်ဝဲဒၣ် ဒ်လံာ်စီဆှံတဲ ဟဲက့ၤက့ၤသကိးဆူကစၢ်ယွၤအအိၣ်, အဂ့ၢ်ဒ်လဲၣ် အံၤမ့ၢ်တၢ်တခါလၢအဘၣ်ကစၢ်ယွၤအသးန့ၣ်လီၤ. ပကကွၢ်ဝဲဒၣ်ဖဲ 1 ၡမူၤအလးအဆၢဒိၣ် 4 ပကဖးစၢ်အဆၢဖိ 6 န့ၣ် တဲဝဲဒၣ်ဒ်လဲၣ်. 1 ၡမူၤအလးအဆၢဒိၣ် 4 ဆၢဖိ 6 ပကဖးစၢ်ကွၢ်တဘီလီၤန့ၣ် တဲဝဲဒၣ်ဒ်လဲၣ်. ဒီးပှၤဖလ့ၡသးဖိနၢ်ဟူတၢ်ကိးပသူထီၣ်အသိး, ဒီးစံးဝဲဒၣ်, တၢ်ကိးပသူထီၣ်ဖးဒိၣ်လၢပှၤဧ့ၤဘြံၤဖိအသူၣ်ဒဲအလီၢ်ပူၤန့ၣ် မ့ၢ်မနုၤလဲၣ်. ဒီးသ့ၣ်ညါဝဲလၢယွၤအတလါဟဲနုာ်လံ လၢတၢ်သူၣ်ဒဲအလီၢ်လံ, ဒီးပှၤဖလ့ၡသးဖိပျံၤတၢ်လီၤ. ပှၤဖလ့ၡသးဖိပျံၤတၢ်မနုၤလဲၣ်, ယွၤ, တၢ်သိၣ်န့ၣ်တၢ်မနုၤလဲၣ်. တနံၤညါအံၤ, တနံၤညါအံၤ ကစၢ်ယွၤတဲဒၣ်, သင်တို့တယောထိုသံကို ငါနားညီလ၏. တနံၤညါအံၤ ပှၤတနီၤနီၤဟဲထိသရိာ်ဒီးက့ၤလီၤ. သးဝံၣ်တၢ်ဝံၤက့ၤလီၤ, ဒ့တၢ်ဝံၤက့ၤလီၤ. အဝဲသ့ၣ်ဟဲ part time, part time, ခီဖး. တနံၤညါအံၤကစၢ်ယွၤတသးလီခီဖးဒီးနၤဒီးအီၤဘၣ်. တနံၤညါအံၤတဘၣ်မၤခီဖးဒီးကစၢ်ယွၤတဂ့ၤ, မ့ၢ်ခီမၤ full time. နီၣ်ဂ့ၤဒ်လဲၣ်, ပထံၣ်ဘၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ် အိၣ်ထဲထဲအံၤလဲၤဒုးတၢ်ဒီးပှၤဖလ့ၡသးဖိ, ခီဖျိလၢအဝဲသ့ၣ်သံဂၤ 4000 ဃၣ်ဃၣ်အဃိသတးန့ၣ် ပျံၤတၢ်ဘျီန့ၣ် တဲဒၣ်တၢ်မနုၤလဲၣ်, ယွၤအတလါတပာ်ဘၣ်အဃိသတးန့ၣ် ပရှုံးလီၤ, ကဲက့ၤဟံးယွၤအတလါ, ကဲမတၤတီခိၣ်ရိၣ်မဲလဲၣ်, သုကနၣ်မတၤတီခိၣ်ရိၣ်မဲလဲၣ်, ယွၤအတလါစီၤအ့လံဟဲကဲဧါ, အိၣ် 98 နံၣ်ဟဲကဲဧါ, မတၤဟဲလဲၣ်. အဖိခံဂၤန့ၣ် အဖိခံဂၤအတၢ်ဘူအီၤ, လီၤစၢ်ထိနးန့ၣ်ဒ်အဝံၣ်စံဒ်န့ၣ်, နီၢ်အတၢ်အိၣ်မူဝဲဒၣ် ကပၢၤဝဲဒၣ်ယွၤတလါစီဆှံဂီၢ် မ့ၢ်ပတကြၢးနီတစဲးဘၣ်ဆၣ်, အပၢ်အရှ့ၣ်အဃိဒီးမလဲၣ်, အဝဲသ့ၣ်ဟဲ, အဝဲသ့ၣ်ခံဂၤဟဲစိာ်ဝဲဒၣ်တလါစီဆှံ စီၤဖံနဃၣ်ဒီးစီၤဃးဖနံ, စီၤဃးဖနံ ပှၤဒီပုၢ်ဝဲၢ်ခံဂၤအံၤ အမံၤစီၤဖံနဃၣ်တဂၤ, စီၤဃးဖနံတဂၤ, ပှၤခံဂၤအံၤ ပထံၣ်ဘၣ်အဟံၣ်ဖိဃီဖိအိၣ်, အဟံၣ်ဖိဃီဖိဒီးမၤဟးမၤဘူၣ်မၤပျီၣ်သးဒ်, စီၤပကထံၣ်ဘၣ်ဝဲဒၣ်ပှၤခံဂၤအံၤန့ၣ် အဝဲဒၣ် ဟဲဘျီန့ၣ် တုၤပှၤဂီၢ်မုၢ်ထံၣ်တလါစီဆှံဘျီကိးပသူ, ကိးဒ်လဲၣ်ပှၤဖလ့ၡသးနၢ်တပၢၢ်. အဃိတနံၤညါအံၤ ပဝဲသ့ၣ်တဖၣ် ပဘူၣ်ထီၣ်ဘါထီၣ်ကစၢ်ယွၤ, တဘျီဘျီယထိၣ်သတြီၤကွၢ်အသးဒီး ပှၤတၢ်ဘူၣ်တၢ်ဘါအဂုၤအဂၤအဖိကံသ့ၣ်တဖၣ် အဝဲသ့ၣ်မ့ၢ်သးဘါယွၤ, မၤဝဲဒၣ်တလါတဘျီ, မၤဝဲဒၣ်တၢ်အသးမစဲသၢသီ, ပဝဲသ့ၣ်တဖၣ်ထဲတနွံညါအံၤတၢ်ဒုၣ်တၢ်အီၣ်တလါတဘျီန့ၣ် နဘၣ်မၤအ့ၣ်မတၤ, အန့ၣ်ဒီးမၤတမ့ၢ်တမူထူဘိ အိၣ်ဒၣ် 6 နၣ်ရံၣ် မ့တမ့ၢ် 7 နၣ်ရံၣ်ဃၣ်ဃၣ်န့ၣ်, ပှၤအမဲာ်တသ့ပျိကဲစီၤဘၣ်. စီၤန့ၣ်တနံၤအံၤနသးကွၢ်ဖိကံသ့ၣ်တဖၣ်အဂီၤခီန့ၣ် ဟးခးဆိန့ၣ် တဒီနသးခီၣ်ဖံးဘၣ် ဝဲခီၣ်ဖံးတၢ်မိၣ်ဒီးပသးတုၤလၢတၢ်ဘါကၠိ state ဖီခိၣ်, အဝဲသ့ၣ်တဒီခီၣ်ဖံးဘၣ် ဟးန့ၣ် ယကွၢ်တၢ်တခါအံၤ ဝံၤတဒဲန့ၣ် အဝဲသ့ၣ်တဖၣ်ဘၣ်မနုၤဃိဟးခးဝဲဒၣ်ဆိလဲၣ် ဒ်သိးပှၤအီဂၤကဘၣ်ဆိၣ်ဂ့ၤ, ဒီးအဝဲသ့ၣ်အီၣ်လီၤစၢ်ဂီၤခီတမူထူလီၤ. ပဝဲတၢ်သးခုကစီၣ်သရၣ်သမါအိၣ်ထဲသွံၣ်တိကိးဂၤဒဲး အဂ့ၢ်ဒ်လဲၣ် အီၣ်ထီၣ်ညၣ်ကိးမုၢ်နံၤ, အဃိန့ၣ်တနံၤညါအံၤ အဝဲသ့ၣ်တဖၣ်ပမ့ၢ်ကွၢ်လၢဟီၣ်ခိၣ်ချၢမ့မ့ၢ်နာ်က့ ဒီးယကမၢကမၣ်တခါ ပဝဲပသရၣ်သမါ ပကျါပမ့ၢ်လဲၤလၢ နိုင်ငံခြား ပလီၢ်ပသ့ပသးဒီး ဘါဘံၣ်ထီခီၣ်, ဒီးပလီၢ်ပသ့ပသး ရှိစမိအပျ့ၤလီၤ. ယလဲၤဆ့ၣ်နီၤဘၣ်ဒီးဖိကံတဂၤ ကါဒၣ်ဖိကံအီကံလီၤ. မတၤမးတတဲစံၣ်လီၤစံၣ်လီၤ နဘါဘံၣ်တပာ်ဘၣ်, မတၤမးတတဲအီၤဘၣ်. အဃိလီၢ်ခံယဆိကမိၣ်ပမ့ၢ်ဒီကဘီအံၤလၢပဘၣ်ကးဒီးပစ့ကညီဖိတၢ်ဖိ လၢပမ့ၢ်တၢ်သးခုကစီၣ်သရၣ်သမါအကြောင်းန့ၣ် ပဘၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ စီၤသီလၢအမ့ၢ်ဒၣ် တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ် အဝဲသ့ၣ်တဖၣ်ကျဲးစၢးဝဲ, မ့တမ့ၢ်ကစၢ်ထံနီၢ်နာ်က့, အဝဲသ့ၣ်တၢ်ဖျါလၢအခိၣ်န့ၣ် ပှၤထံၣ်ညါအီၤ, ပဝဲတၢ်သးခုကစီၣ်သရၣ်သမါတနီၤနီၤ အါတက့ၢ်ပဝဲသ့ၣ်တဖၣ် ပတၢ်ဖျါလၢအခိၣ်န့ၣ်တဖျါဘၣ်. ပသကဲးပဝးစ့ၢ်ကီးတဖျါလီၤဂာ်ဒီးကစၢ်ခရံာ်ဒံးဘၣ်, ဘၣ်ပာ်သူၣ်ပာ်သး လၢတၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. အဃိတနံၤအံၤ အဝဲသ့ၣ်ကိးဒီးပှၤပျံၤဆၢသးနၢ်တပၢၢ်ဘၣ်, ဘၣ်ဆၣ်သ့ၣ်ညါထွဲဒၣ် လၢအံၣ်စရ့လးအကျါတလါစီဆှံဟဲလံ, ယွၤဟဲလံဒီးအဝဲသ့ၣ်ပျံၤဝဲ. အံၣ်စရ့လးအိၣ်ဒီးတလါစီဆှံတပျံၤယွၤဘၣ်, ပျံၤဒၣ်တလါစီဆှံလီၤ. တနံၤညါအံၤ ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး, ပသုတပျံၤလီၤထဲခိၣ်နၢ်ဒီးပှၤလၢအပၢပှၤဒီးကျိသၣ်မလီၤသးတဂ့ၤ. တနံၤညါအံၤ ပှၤလၢအအိၣ်လၢတၢ်ခဲလၢာ်အဖီခိၣ်လၢအမ့ၢ်ကစၢ်ယွၤအံၤ ပဘၣ်ပျံၤအီၤ. အဃိသတးလံာ်စီဆှံတဲ ဟဲ, ဖိသ့ၣ်လံၤသ့ၣ်ဧၢ, ယကသိၣ်လိသုတၢ်ပျံၤယွၤ. ထါစံးထီၣ်ပတြၢၤ 34 န့ၣ် ပကထံၣ်ဘၣ်ဆၢဖိ 11 န့ၣ် ပကထံၣ်ဘၣ်ဒၣ်တဲဒၣ်တၢ်မနုၤလဲၣ်, တၢ်ပျံၤယွၤအခီပညီန့ၣ် ပကထံၣ်ဘၣ်ဒၣ်ဖဲအံၤ စီၤဒၤဝံးတဲဒၣ်, မ့ၢ်မတၤဘၣ်, ဟဲဖိသ့ၣ်လံၤသ့ၣ်, ယကနၣ်ယကလုၢ်တက့ၢ်, ယကသိၣ်လိသုလၢတၢ်ပျံၤယွၤန့ၣ်လီၤ. မ့ၢ်မတၤဘၣ်အသးလၢတၢ်မူ, ဒီးအဲၣ်ဒိးမုၢ်ဧိၤနံၤဧိၤ, ဒ်သိးအကထံၣ်ဘၣ်တၢ်ဂ့ၤန့ၣ်တဂၤလဲၣ်. တြီတၢ်အၢလၢနပျ့ၤလိၤဒီး တၢ်ကတိၤလီတၢ်လၢနပျုၢ်တက့ၢ်. ဟးဆှဲးတၢ်အၢဒီးမၤတၢ်ဂ့ၤ, ဃုတၢ်ဃူတၢ်ဖိးဒီးဒိးလူၤအီၤတက့ၢ်. ယွၤအမဲာ်အိၣ်လၢပှၤအတီအလိၤလီၤ. တနံၤအံၤပှၤလၢအပျံၤယွၤန့ၣ်မ့ၢ်ပှၤသ့ၣ်တဖၣ် လၢအမုၢ်နံၤအိၣ်ကဲအိၣ်ခိး လၢကစၢ်ယွၤအမဲာ်ညါလီၤ. အဃိန့ၣ်တနံၤအံၤ ပှၤအံၣ်စရ့လးဖိသ့ၣ်တဖၣ် ဆိကမိၣ်ဝဲဒၣ် မိၢ်ပၢ်ဖံဖုသ့ၣ်တဖၣ်ဒုးတၢ်တလါစီဆှံမ့ၢ်ပာ်နၢၤလီၤ. ဘၣ်ဆၣ်အဝဲသ့ၣ် တလါစီဆှံပာ်မးပိာ်သံဝဲဒၣ် လၢမုၢ်ဂၢ်တလါစီဆှံတပာ်ခါန့ၣ် ဒုးတၢ်သံဒၣ် 4000 လီၤ. အခဲတလါစီဆှံပာ်ဘျီ ဒုးတၢ်သံလၢအကလး, ပကထံၣ်ဘၣ်ဝဲဒၣ် ဖဲန့ၣ် လံာ်စီဆှံပာ်ဖျါဒၣ်လီၤ သံဝဲဒၣ် 300000. ဖဲအဆၢဖိ 4, အဆၢဒိၣ် 4 ဆၢဖိ 10 န့ၣ် တလါစီဆှံပာ်မးသံ 300000 နၤဧၢ. အဃိသတးန့ၣ် အံၤတနံၤညါအံၤ ဘၣ်ပာ်သူၣ်ပာ်သး, ပဘၣ်ပျံၤကစၢ်ယွၤ. အဂ့ၢ်ဒ်လဲၣ် တနံၤအံၤမ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်က့ၤ ပှၤဂီၢ်မုၢ်ယွၤဃုထၢအီၤပှၤအံၣ်စရ့လး, ပှၤလၢကစၢ်ယွၤအဲၣ်အီၤ, ပှၤလၢယွၤပှ့ၤက့ၤအီၤ, ယွၤဟ့ၣ်အီၤတၢ်န့ၢ်သါ, ဘၣ်ဆၣ်ပှၤလၢတသ့ၣ်ညါယွၤအိၣ်အါမး, ပှၤလၢတသ့ၣ်ညါကစၢ်ယွၤလီၤတံၢ်လီၤဆဲးအိၣ်အါမး, ပှၤကိးဒီးကိးလီၤ, ပှၤတဲကိးဒီးကိးလီၤ, အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လီၤလီၤဆီဆီ တၢ်ဂ့ၢ်လီၤလီၤဆီဆီ ဖဲပကထံၣ်ဘၣ်အီၤဖဲန့ၣ် မ့ၢ်ဝဲဒၣ် အန့ၣ် ဖိသဒါ, ပကထံၣ်ဘၣ်ဝဲဒၣ် လီၤလီၤဆီဆီဖဲယသ့ၣ်နီၣ်ထီၣ်က့ၤတၢ်ကွဲးအသးတခါ ယဖးဘၣ်တၢ်ကွဲးမၤကတခါန့ၣ် တဲဝဲပီၢ်ရီတဂၤန့ၣ် သ့အဲၣ်ဝဲဒၣ်အဖိခွါတဂၤလီၤ. အတၢ်ကူၣ်ဘၣ်ကူၣ်သ့ဒီးသိၣ်လိဝဲဒၣ်တုၤဖျိထီၣ်ခီလံာ်ကၠိလံ, ဒီးတၢ်ထူးတၢ်တီၤခဲလၢာ်န့ၣ် ဟ့ၣ်တ့ၢ်ဝဲဒၣ် အဖိခွါခဲလၢာ်ခဲဆ့ လွဲလၢအဖိခွါအမံၤလၢာ်လံ. ဒီးတဟါန့ၣ် အဝဲသ့ၣ်ဒီဖိဘၣ်က့ၤလဲၤတခွဲသကိးညါ, ဒီးအဝဲအိၣ်ဝဲဒၣ်လၢကၣ်စါဖိဒီးတဲဒၣ် ယဖိခွါဧၢဒီး တၢ်လၢအပၢ်တတဲဘၣ်နၤအိၣ်ဒံးတခါဒံး, အဝဲမံၤဟူဒိၣ်မး မ့ၢ်ပှၤတဂၤလၢစံၣ်ညီၣ်တၢ်ဂ့ၤမး, ဘၣ်ဆၣ်ဖဲအဝဲဒၣ်ကဲပီၢ်ရီအခါန့ၣ် တဲဝဲဒၣ် ပှၤဝဲဒၣ်တဂၤလဲၤဟုၣ်ဘၣ်တၢ် လၢပှၤဒိၣ်တုာ်ခိၣ်ပှဲၤ ပှၤဒိၣ်တုာ်တဂၤအဟံၣ်ဒီး ပှၤတုၢ်ဒိၣ်ကီၢ်ဒိၣ်တဂၤအဟံၣ်ဒီး လဲၤဟုၣ်ဘၣ်တၢ်, ဒီးဖျါလၢအဝဲဒၣ် မၤသံဘၣ်တၢ်အဃိန့ၣ် အဝဲဒၣ် ပီၢ်ရီတဂၤအံၤပာ်လီၤဝဲဒၣ်လၢပှၤတဂၤအံၤကဘၣ်သံလီၤ. ဖဲအဝဲဒၣ်ပာ်လီၤလၢပှၤတဂၤအံၤကဘၣ်သံလီၤဒီး အိၣ်တ့ၢ်ခံနွံသၢနွံဃၣ်ဃၣ်န့ၣ် တဲဝဲဒၣ်တၢ်မၤအသးဒ်လဲၣ်န့ၣ် ပီၢ်ရီတဂၤအံၤအဝဲဒၣ်ပီၢ်ယၤ ပှၤလၢအဃိာ်ဖိတဂၤအံၤ ပှၤတၢ်ကမၣ်အိၣ်တဂၤအံၤ ပီၢ်ယၢ်လီၤက့ၤအသး, ဒီးဃ့ကညးဝဲဒၣ်ပီၢ်ရီတဂၤ, ယစံးဘျုးနၤဒိၣ်မး, ခီဖျိလၢ နပၢနုာ်ယၤလၢဃိာ်ပူၤမး ယသ့ၣ်ညါလီၤက့ၤယသး ဒီးတကးဒံးဘၣ် ယအဲၣ်ဒိးဒုးသ့ၣ်ညါနၤ ယမါတဂၤ, ဒီးယဖိခွါဖိအိၣ်တ့ၢ်တဂၤလီၤ. အဃိသတးယဲဒ်ယကဘၣ်သံလီၤ နာ်က့ယသ့ၣ်ညါလီၤက့ၤသး ယတမၤကမၣ်လၢၤတၢ်အသီတဘျီလၢၤဘၣ်. ဘၣ်ဆၣ်ဒ်လဲၣ်ဒ်လဲၣ် ဒ်ယမ့ၢ်ဘှီက့ၤသးထဲလဲၣ်ထဲလဲၣ် ယတမ့ၢ်ကထူၣ်ဖျဲးလၢတၢ်သံလၢၤဘၣ်. ဖဲန့ၣ်ပီၢ်ရီတဂၤအသးတမုာ်ဘၣ် အဝဲဘှီက့ၤသးလံ, ဘၣ်ဆၣ်တၢ်စံၣ်ညီၣ်ဒုးတထူၣ်ဖျဲးလၢၤဘၣ်. ဖဲန့ၣ်ဆၢကတီၢ်ဘၣ်ဒီး ပှၤစံၣ်ညီၣ်သံအီၤလီၤ. ဖဲန့ၣ်န့ၣ် ဖိခွါတဂၤအံၤန့ၣ် ဒ်မုၢ်က အဝဲမၢလီၤတ့ၢ်ပီၢ်ရီတဂၤအံၤ, အံးထွဲကွၢ်ထွဲအဖိခွါ, ဖဲန့ၣ်ပီၢ်ရီတဂၤအံၤ အဝဲဒၣ်ဟံးလုၢ်ဖိဝဲဒၣ်ဖိခွါတဂၤအံၤ, ဟံးလုၢ်ဖိဝဲဒၣ်ဖိခွါတဂၤအံၤ, ဖဲန့ၣ်န့ၣ် ဖိခွါတဂၤအံၤနၢ်ဟူဘၣ်ဒီး အပၢ်, မ့ၢ်စံးဒ်န့ၣ်န့ၣ် ဖိခွါတဂၤန့ၣ်အိၣ်ဖဲလဲၣ်. ဖဲန့ၣ်န့ၣ် အပၢ်တဲအီၤမ့ၢ်ဒၣ်နၤလီၤ. ဖဲန့ၣ်ဘျီဖိခွါတဂၤအံၤအဝဲဒၣ် လၢအသးတကပၤန့ၣ် အိ ပှၤလၢအမၤသံယပၢ်မ့ၢ်လီၤမၢ်နၤလီၤမၢ်လဲၣ်. ဒီးအဝဲဒၣ်ဟံးဒီးဝဲဒၣ် တၢ်အပၢ်ဆ့ၣ်နီၤတခွဲညါလီၤလၢ တၢ်ကဒူလီၤဆိဒီး မံဆီၣ်တဘီလီၤတသံလီၤဝံၤလီၤန့ၣ် ဖဲန့ၣ်အဝဲဒၣ်ဆိကမိၣ်က့ၤဝဲဒၣ်ကဒီးတခီ, တုၤယဒိၣ်ထီၣ်ခဲအံၤ ထံအံၤထံး ယတထံၣ်ဘၣ်လၢယပၢ်တီၢ်ယၤနီတဘျီ ဃါယၤနီတဘျီ သိၣ်ယၤသီယၤလၢတၢ်အဂ့ၤလီၤ. အဃိသတးအဝဲဒၣ် ဆိကမိၣ်ဝဲဒၣ်အတၢ်ကဲထီၣ်သးအသးခံဖျၢၣ် မ့ၢ်ဘၣ်မၤသံက့ၤပှၤလၢအမၤသံယပၢ်ဟီဧါ. မ့ၢ်တခီမ့ၢ်ပျၢ်ဝဲဒၣ်အတၢ်ကမၣ်, ဒီးကကဲထီၣ်ဝဲဒၣ်ပှၤအမူဒါတစဲးလၢအပၢ်အဂီၢ်, ဘၣ်ဆၣ်လၢခံကတၢၢ်ဝဲဒၣ်ကိးဒီးအပၢ်, ဒီးအပၢ်တဂၤသးခုအီၤ တဲဖိခွါဧၢ, နတဆၢတံာ်ဃာ်ယတၢ်ကမၣ်ဒီးနတဆီၣ်လီၤတဲာ်ယၤဘၣ်မလဲၣ်. တဲဒၣ်ပၢ်ဧၢ, ပှၤအဲၣ်ယၤထဲသိးနၤ, ယပၢ်အနီၢ်ကီၢ်မံတအိၣ်ဘၣ်ဆၣ်, နအဲၣ်ယၤဒ်ပၢ်တဂၤအသိးအဃိသတးန့ၣ် ယဆိကမိၣ်က့ၤလီၤတံၢ်လီၤဆဲး, နတၢ်အဲၣ်ယၤသ့ၣ်တဖၣ်အံၤအဃိ, ယတၢ်သးဟ့သ့ၣ်တဖၣ်အံၤ နတၢ်အဲၣ်မၤနၢၤက့ၤအီၤန့ၣ်လီၤ. ယဖးအီၤတညါအံၤ တၢ်ဂ့ၢ်ဒ်န့ၣ်သ့ၣ်တဖၣ် ကိးဝဲဒၣ်တဘျုးမံၤ လၢပတၢ်လဲၤခီဖျိပူၤစ့ၢ်ကီးန့ၣ်လီၤ. အဃိတနံၤအံၤပှၤလၢအသန့ၤသးလၢကစၢ်ယွၤ လၢတၢ်အိၣ်သးခဲလၢာ်အဖီခိၣ် အဝဲသ့ၣ်တမၤကမၣ်တၢ်ကြီကြီဘၣ်. အဃိသတးန့ၣ် ပမ့ၢ်ကွၢ်ဒၣ်ပှၤလၢ လံာ်စီဆှံပူၤ ပှၤလၢဟဲက့ၤလၢကစၢ်ယွၤအမဲာ်ညါသ့ၣ်တဖၣ်အတၢ်အိၣ်မူန့ၣ်, တၢ်အိၣ်သးခဲလၢာ်အဖီခိၣ်န့ၣ် အဝဲသ့ၣ်လီၤဂာ်ဒီးတၢ်မနုၤလဲၣ်န့ၣ်, ယံးရမံယၤ 17 ဆၢဖိ 7, 8 ပကဖးသကိး. ယံးရမံယၤအဆၢဒိၣ် 17 ဆၢဖိ 7, 8 န့ၣ် တဲဝဲဒၣ်ဒ်လဲၣ်. ပကဖးသကိး, လၢဘၣ်ဃးဒီး တၢ်ဂ့ၢ်လၢဟဲက့ၤသကိးဆူယွၤအအိၣ် ပှၤလၢအသူၣ်လီၤသးလၢကစၢ်ယွၤအပူၤသ့ၣ်တဖၣ်အံၤန့ၣ်, ပကဖးသကိး ယံးရမံယၤ 17 ဆၢဖိ 7, 8 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပှၤလၢသန့ၤသးလၢယွၤ, လၢတၢ်သန့ၤလီၤမ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤအသးဒ်သ့ၣ်သူၣ်သးလၢထံနံၤ, ဒီးအစဲးလီၤအဂံၢ်လၢထံကျိအနံၤ, ဒီးတံာ်တာ်ကိၢ်ဟဲဝဲဒီးတထံၣ်ဘၣ်ဝဲဘၣ်. အလၣ်အိၣ်သံကစဲး, ဒီးနံၣ်လၢတၢ်တဟဲစူၤဘၣ်န့ၣ် တလီၤညီဘၣ်ဝဲဘၣ်. သးထီၣ်တၢ်သၣ်န့ၣ် တတုာ်ဘၣ်ဝဲဘၣ်. အအံၤမ့ၢ်ဝဲဒၣ် ပှၤလၢအိၣ်လၢကစၢ်ယွၤအပူၤသ့ၣ်တဖၣ်, အဝဲသ့ၣ်တဖၣ်ခီဖျိလၢ ဟဲက့ၤလၢကစၢ်ယွၤအမဲာ်ညါအဃိန့ၣ်, ကစၢ်ယွၤအတၢ်အိၣ်ပိာ်အီၤ, ကစၢ်ယွၤအတၢ်ဆှၢပူၤဖျဲးအီၤအဃိသတးန့ၣ်, အဝဲသ့ၣ်တဖၣ်လီၤဂာ်ဒီးသ့ၣ်တထံးလၢအိၣ်လၢထံနံၤလၢအဂံၢ်စဲးလီၤသးယီၢ်မး, ဒီးအလၣ်သ့ၣ်တဖၣ်, တၢ်လၢသ့ၣ်အလၣ်န့ၣ် ဖီ oxygen ကဲဘျုးကဲဖှိၣ်မး, အဝဲသ့ၣ်တဖၣ်အတၢ်အိၣ်မူကဲဘျုးမး, ဒီးသးထီၣ်တၢ်သၣ်န့ၣ် တတုာ်ဘၣ်အဂ့ၢ်ဒ်လဲၣ်, စဲးလီၤအသးလၢတၢ်အဂံၢ်ထံး, လၢအမ့ၢ်ဒၣ် ထံမူ, အဃိခရံာ်စံးဝဲဒၣ် ယဲဒၣ်ယမ့ၢ်ဟီၣ်ခိၣ်ထံမူ, ပှၤလၢအအိၣ်ယၤကိးဂၤဒဲးတၢ်တသူလၢၤဘၣ်အသးဘၣ်န့ၣ်လီၤ. အအံၤမ့ၢ်ဒၣ်တၢ်ဂ့ၢ်တၢတခါ, ခံခါတခါ လၢတၢ်မၤလိကစၢ်အကလုၢ်ကထါ, ပဟံးတၢ်လၢလံာ်စီဆှံပူၤခဲလၢာ်ခဲဆ့လီၤ. အဂ့ၢ်ဒ်လဲၣ် ပမၤလိကစၢ်အကလုၢ်ကထါန့ၣ်, ခံခါတခါန့ၣ် ပကထံၣ်ဘၣ်ဝဲဒၣ် လၢ တဲဝဲဒၣ်ဒ်လဲၣ်, ပမ့ၢ်ကွၢ်ဝဲဒၣ်ဖဲအဆၢဖိ 2 န့ၣ်တဲလဲၣ်, 2 နံၣ်အလီၢ်ခံန့ၣ်, 2 နံၣ်အလီၢ်ခံန့ၣ် ကမၤမူထီၣ်က့ၤပှၤလီၤ. ကမၤမူထီၣ်က့ၤပှၤ, တၢ်နီၤဖးခံခါတခါန့ၣ် ကမၤမူထီၣ်က့ၤပှၤလီၤ. ကမၤမူထီၣ်က့ၤတၢ်မနုၤလဲၣ်ဟီ ဘၣ်မနုၤအဃိတဲဝဲဒၣ် 2 နံၣ်လဲၣ်. ပကထံၣ်ဘၣ်ဒၣ်သူဃာ် 2 နံၣ်တဘျီ 3 နံၣ်တဘျီအဃိသတးန့ၣ် တၢ်တခါအံၤ ပဘၣ်ဆိကမိၣ်လီၤတံၢ်လီၤဆဲး. ဘၣ်ဆၣ်တနံၤအံၤ တၢ်လၢတၢ်ဟဲက့ၤလၢကစၢ်ယွၤအအိၣ်န့ၣ် တဘၣ်ဃးဒီး 2 နံၣ် 3 နံၣ်ဘၣ်. တၢ်ဟဲက့ၤလၢကစၢ်ယွၤအအိၣ်, တၢ်အိၣ်မူလၢဟဲက့ၤလၢကစၢ်ယွၤအအိၣ်န့ၣ်, အအိၣ်လၢကစၢ်ယွၤအမဲာ်ညါလံန့ၣ် ပကထံၣ်ဘၣ်ကစၢ်ယွၤဆီတလဲတၢ်, ဒ်သိးဖိသဒါန့ၣ် ဟဲက့ၤမးတတုၤလၢအဟံၣ်ဃီဒံးဘၣ်, အိၣ်ဒံးဒၣ်လၢကျဲမုၢ်ခိၣ်လီၤန့ၣ်, ပကကွၢ်ဝဲဒၣ် ဖိသဒါအတၢ်ဟဲက့ၤတစိၤ, အဝဲဒၣ်ဟဲက့ၤယံာ်ပှဲၤလါလဲၣ်ဒ်ပတသ့ၣ်ညါဧၢ, ဘၣ်ဆၣ်ပကထံၣ်ဘၣ်ဟဲက့ၤတုၤတဘျီဃီ, အဝဲဒၣ်အတၢ်ဆီတလဲမၤသး လူၤကၣ် 15 လူၤကၣ်အဆၢဒိၣ် 15 အဆၢဖိ 18 န့ၣ်, ပသးကွၢ်စၢ်တၢ်ကတိၤဖိလၢအဝဲသူဝဲဒၣ်သ့, ယသ့သဘောကျလီၤ. တနံၤအံၤ ယဆ့ၣ်နီၤဖးလံာ်စီဆှံအတၢ်လၢယဘၣ်သးကတၢၢ် ဖိသဒါအတၢ်ကတိၤဖိတဘီ, တဲဝဲဒၣ်ဒ်လဲၣ်, လူၤကၣ် 15 အဆၢဖိ 18 တဲလဲၣ်, ယကဂဲၤဆၢထၢၣ်, ဒီးယကက့ၤဆူယပၢ်အအိၣ်, ဒီးယကစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်လၢနမဲာ်ညါလံ. ယကဂဲၤဆၢထၢၣ်, ဒီးယကက့ၤ. တၢ်တခါအံၤန့ၣ် မ့ၢ်ဝဲဒၣ်တၢ်ဆၢတဲာ်တဘျီဃီအိၣ်ဒီးတၢ်ပီၢ်ယၢ်လီၤအသးလီၤ. အဃိတနံၤအံၤလံာ်စီဆှံပူၤန့ၣ် ပှၤလၢအပီၢ်ယၢ်လီၤက့ၤအသးသ့ၣ်တဖၣ်အံၤ, ကစၢ်ယွၤအကလုၢ်ကထါ ကစၢ်ယွၤတလဲၤသဒၣ်အီၤနီတဘျီဘၣ်အဃိ ပထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤနီၤ. အဃိသတးန့ၣ် ဖဲအပၢ်ထံၣ်အီၤလၢကျဲမုၢ်ခိၣ်န့ၣ် အပၢ်ကွၢ်စိအီၤဒီးအပၢ်လဲၤဃ့ၢ်လီၤဒီးအတၢ်ဖီၣ်နၢမူအီၤဘျီတခါဒီး, ဟဲစိာ်န့ၢ်ယဖိခွါအီကံ, ပကထံၣ်ဘၣ်ဖဲလူၤကၣ်အဆၢဒိၣ် 15 အဆၢဖိ 20 ဒီးဆူညါန့ၣ်တဲမလဲၣ်, 22 န့ၣ်တဲလဲၣ်, အပၢ်စံးဘၣ်အီၤ, ဟဲစိာ်ဃီၤတၢ်ကူတၢ်သိးအဂ့ၤကတၢၢ်, တၢ်အိၣ်မူတလီၤအဲၣ်နီတစဲး, ဘၣ်ဆၣ်ယကွၢ်မိၢ်တနီၤနီၤန့ၣ် အဖိန့ၣ် ဂဲၤလိာ်ကွဲလၢကပံာ်ကျါ မဲာ်လံာ်နၢ်လံာ် နသးနၢမူအကွဲးဒိၣ် အမိၢ်စိာ်ဒီးနၢမူ နၢမူသ့အါယၤပၢ်ယၤ, ယကွၢ်အီၤမိၢ်တဂၤအံၤ အဖိဘၣ်တဲကပံာ်ဝဲဒ်ပတဲဒီးနၢမူဘၣ်, အမဲာ်ဘံသူမဲာ်ဘံသူ, နာ်က့လၢအမိၢ်နၢမူသ့ကွံာ်ကွံာ်တၢ်မိၢ်ဝဲ, တၢ်အသွံၣ်ထံဝဲ, လၢန့ၣ်နၢမူဝဲ, အဃိသတးတနံၤအံၤ ပဝဲပမ့ၢ်ကစၢ်ယွၤအသွံၣ်ထံမးတကး, ကစၢ်ယွၤတ့ပှၤ ကစၢ်ယွၤပှ့ၤက့ၤပှၤ, ကစၢ်ယွၤဖှူပှၤလၢခရံာ်, ဒီးပာ်တ့ၢ်သးတၢ်အုၣ်ကီၤ, ဒ်သိးပကမ့ၢ်ပှၤသ့ၣ်တဖၣ်လၢန့ၢ်သါဃုာ်တၢ်ဒီးအီၤ, ပတမ့ၢ်ပလီၤအဲၣ်ဃိ ပခိသးတၢ်သးယဖိတခါတၢ်မနုၤလဲၣ်, လှလို့ချစ်တာမဟုတ်, ချစ်လို့လှတာ ပဝဲသ့ၣ်တဖၣ်န့ၣ်, မ်ပဃံလၤတၢ်လၢကစၢ်ယွၤအဲၣ်ပှၤအဃိန့ၣ်လီၤ. တဲဝဲဒၣ်ဒ်လဲၣ်, ဟဲစိာ်တၢ်ကူသိးအသီသ့ၣ်တဖၣ် ပှၤဘၣ်အၢဒီးကပံာ်တဂၤအံၤန့ၣ် ကဒံကဒါဒီး အခံဒီး ယတဟဲလုၢ်ထံဘၣ် ယသ့ၣ်ညါကမါကမါ ယဘၣ်လုၢ်ထံတၢ်ကိၢ်သ့ၣ်, စးယမါတဲနဲကးဒ်လီၤ နနၢသံမတၤမၤကးနကပၤတဘူၣ် မတၤမၤကးမ့ၢ်တဘူၣ်ဆိ, အဂ့ၢ်ဒ်လဲၣ်, တနံၤတနံၤပလုၢ်ထံစှၤတခံဘျီသၢဘျီမးပကးဒီး အက့အသီလီၤ. ဘၣ်ဆၣ်အက့အဝဲဒၣ်ဟဲက့ၤ အတၢ်လဲၤကျဲကယံာ်ထဲလဲၣ်မး နသ့ၣ်ညါဘၣ်ဆၣ်တၢ်မနုၤလဲၣ်, အပၢ်တဲဝဲဒၣ် ဟဲစိာ်တၢ်ကူတၢ်သိးလၢအဂ့ၤကတၢၢ်, တၢ်လၢကစၢ်ယွၤန့ၣ် ဟ့ၣ်ပှၤတၢ်န့ၣ် တဟ့ၣ်အညၣ်ကတၢၢ်နီတဘျီ, မၤလီၤဖဲတဘၣ်နိလီၤန့ၣ် ကစၢ်ယွၤတဟ့ၣ်, ကစၢ်ယွၤတဟ့ၣ်နၤ တဘၣ်နိ, ကစၢ်ယွၤတဟ့ၣ်နၤတၢ်အညၣ်ဘၣ်, လံာ်စီဆှံတဲလဲၣ်, ပှၤလၢတလီခီဘၣ်အဖိခွါ ဒီးဟ့ၣ်လီၤနၤန့ၣ် တၢ်လၢနဃ့န့ၣ်တဟ့ၣ်နၤဝဲကိးဂၤ, မ့ၢ်မတၤတဂၤလၢအဖိဃ့အီၤကိာ်ဒီးဟ့ၣ်အီၤလၢလၢၢ်တဂၤလဲၣ်, သုပၢ်သုကစၢ်အံၤန့ၣ် ဂ့ၤန့ၢ်ဒ်သုပၢ်လၢဟီၣ်ခိၣ်သ့ၣ်တဖၣ်ကဟ့ၣ်သု, အဃိသတးတဲ စပံးထံဒၢအလီၢ်လံၤန့ၣ် တၢ်တပၢန့ၢ်စပံးထံအသီဘၣ်. ကစၢ်ယွၤန့ၣ်တဟ့ၣ်တၢ်အလီၢ်လံၤဘၣ်, ဟ့ၣ်တၢ်တၢ်အဂ့ၤကတၢၢ်တၢ်အသီ, အမ့ၢ်ဃ့တၢ်နာ်က့တၢ်မနုၤလဲၣ်, တဃ့တၢ်အလီၢ်လံၤဘၣ်, ဃ့ဒၣ်တၢ်အသီကတၢၢ်လီၤ. ပဝဲသ့ၣ်တဖၣ် ပဟ့ၣ်ဒၣ်ကစၢ်ယွၤတၢ်ဖဲတၢ်မနုၤလဲၣ်, ပသးတူၢ်, ပမ့ၢ်မၤန့ၢ်ဝဲဒၣ် တၢ်မၤဘူၣ်တကလီၢ်, ပကစၢ်ယွၤတကလးအိၣ် မ့ၢ်သးပျိ ကစၢ်ယွၤအဂီၢ်, မ့ၢ်မၤန့ၢ်အကလီၢ် 10, ကစၢ်ယွၤအဂီၢ်တကလီၢ်, ပျိတပျဲဒံးဘၣ်. ပမ့ၢ်မၤန့ၢ်အကလီၢ် 100, ကစၢ်ယွၤအဂီၢ်အကလီၢ် 10, မဲာ်သၣ်ဖိ မိၢ်သးလီကီထီၣ်သးတၢ်အံၤ အ 90 အီၤတထံၣ်ဝဲဘၣ်, လဲၤထံၣ်ဒၣ်ကစၢ်ယွၤအတၢ် 10 တခါန့ၣ်, အဃိန့ၣ်တနံၤညါအံၤ မ့ၢ်တၢ်သးဝံၣ်တယုၢ်န့ၣ် ပဘၣ်ဖျိးအီၤ, ဟ့ၣ်ယွၤတၢ်လုၢ်ဒိၣ်ပှ့ၤဒိၣ်, ပဘၣ်ဖျိးကွံာ်အီၤဟီ, အဂ့ၢ်ဒ်လဲၣ် ပဝဲသ့ၣ်တဖၣ် ပထံၣ်ဘၣ်လၢ ပဟ့ၣ်ကစၢ်ယွၤတၢ် တထဲသိးကစၢ်ယွၤဟ့ၣ်ပှၤဘၣ်. ကစၢ်ယွၤအစုညါသးတကၠီၤ, ဒီးနစုညါသးတကၠီၤ နသးဆိကမိၣ်ကွၢ်, ဟီၣ်ခိၣ်ဒီတဘ့ၣ်အိၣ်လၢအစုပူၤန့ၣ်, တနံၤညါအံၤကစၢ်ယွၤတလၢ်သးလၢနစုပူၤနကၠီၤလံ. နမ့ၢ်တလၢ်ကဒီးနသးလၢပှၤတဂၤအဂီၢ်, တၢ်လၢအလၢာ် ကစၢ်ယွၤကတဲဒီးကဲဒီလီၤဖိခွါဧၢ, တနံၤညါအံၤကစၢ်ယွၤန့ၣ် နမၤတနၢၤနီတဘျီဘၣ်. အဃိန့ၣ် အဝဲဒၣ်ဟ့ၣ်တၢ်န့ၣ် တၢ်အဂ့ၤကတၢၢ်လီၤ. ဒ်သိးတနံၤညါအံၤပၢ်တဲ ဟဲစိာ်တၢ်အဂ့ၤကတၢၢ် လၢယဖိခွါအဂီၢ် တကးဒံးဘၣ်ဒီး ဟဲစိာ်ခီၣ်ဖံး, ဖိသဒါဟဲက့ၤခီၣ်ဖံးမးတပၤဒီး အါအီစ့ၢ်ကီး ယထံၣ်မဲာ်ညါသးစၢ်မုၣ်တဂၤ, တသးပ့ၤနီၣ် တၢ်လၢတၢ်အဲၣ်တၢ်ကွံနာ်က့တလိၣ်ခီၣ်ဖံးဧါ, ယသ့ၣ်ညါယသ့ၣ်နီၣ် တဟးထီၣ်လၢမဲာ်ချံပူၤနီတဘျီ, ယဲယမဲာ်ချံခါနာ်က့တဂ့ၤနာ်က့ယတဟးထီၣ်, ယထံၣ်ယသ့ၣ်ညါဖဲန့ၣ် ပသးစၢ်တဂၤန့ၣ်, အဝဲဒၣ်ကဘၣ်လဲၤလၢဝ့ၢ်တကူၣ်ဘၣ်ယၤ, ဟဲစဲးလၢကၠိဘါယွၤအဖံန့ၣ် ဟဲစဲးလၢကၠိဘါယွၤအဖံန့ၣ် အဝဲကလဲၤလၢဝ့ၢ်တကူၣ်, ဖဲန့ၣ်န့ၣ် ပှၤတဂၤဟဲဃ့ၢ်ပသ့ဒီး ဆဲးကဲးန့ၣ် ပာ်တီၢ်ဝဲဒၣ်လၢကၠိ ဟဲဃ့ၢ်ပသ့ဒီးယကွၢ် ဟဲ နခီၣ်ဖံးတပၤ တဟဲဒိးခီၣ်ဖံးတချုးဧၢ, တၢ်အဲၣ်တၢ်ကွံ, ကဟဲနုာ်ဆဲးဝဲဒၣ်တဘီဂီၤခီၣ်ဖံးဒီးတပၤဘၣ်, ယကွၢ်ယမၤန့ၢ်တၢ်မၤလိဖးဒိၣ်, စီတနံၤညါအံၤန့ၣ် တၢ်တခါလၢဒုးသ့ၣ်နီၣ်ထီၣ်က့ၤပှၤ, ဖိသဒါ ကစၢ်ယွၤတသးပ့ၤနီၣ်ဘၣ် ဖိခွါဧၢ, နခီၣ်ဖံးတပၤဘၣ်, ယဖိခွါနၤနၤလဲၣ် ခီၣ်ဖံးတပၤဘၣ်, နာ်က့အပၢ်လံတၢ်မနုၤလဲၣ် တဟဲစိာ်န့ၢ်အီၤခီၣ်ဖံး, ဒီးတကးဒံးဘၣ် ဟဲစိာ်န့ၢ်အီၤပသံ, ယသ့ၣ်နီၣ်ထီၣ်ယလဲၤလၢ Utica ယလဲၤပီၢ်ဘီ လူငယ် fellowship ဝဲဝဲသရၣ်သမါစ့ၢ်ဝဲ ဒ်ပာ်ဝဲလၢတၢ်မဲာ်ညါစ့ၢ် ပပီၢ်န့ၣ်, ဒီးတၢ်စူၤတစဲးစဲး, ဒီးတၢ်ကိၢ်တစဲးစဲးလီၤ နပီၢ်ဘီန့ၣ် နစုဘျ့န့ၣ်, ဖဲတခါယမါဒိၣ်ဒံး, ဖဲတခါန့ၣ် တၢ်အိၣ်ဖှိၣ် ဟ့ၣ်ဖဲပာ်စံခါန့ၣ် ဟ့ၣ်လၤကပီၤယၤတသံတဘိ ယဂဲၤဆၢထၢၣ်ခိၣ်ယသးကတီၢ်ဘီတဘီဧါန့ၣ် ယစုတခီလီၤဘျ့မး, အဘျီယတီၢ်ဘီခါတဘၣ်လၢဘီဖဲန့ၣ် ယပသံတဘိဖျီဝံၤ, ဖဲန့ၣ်ယသ့ၣ်နီၣ်ဒ်ပှၤပီၢ်ဘီ တဲကဲပာ်ကတီၢ်ဃာ်ပှဲၤတဘျီ, တၢ်ယတီၢ်ဝံၤ ယဟးဃုတၢ်လၢတၢ်ပျၢ်, တဲသရၣ်နၢ်ဟူမလဲၣ်, ယတဲယပသံတဘိလီၤတဲာ်, ဖဲန့ၣ်သရၣ်နမါဒိၣ်နပသံ တမ့ၢ်ဘၣ်တၢ်အိၣ်ဖှိၣ်ဟ့ၣ် ကဲကဲ မ့ၢ်တဲပာ်ကတီၢ်ပီၢ်လုၢ်ဘီ, သရၣ်ပသံဟါမၢ်ကဲတနီၤနီၤက့ၤဟံးဝဲဒၣ် ပှၤထိဝဲဒၣ်နီၣ်တကျါန့ၣ်, အဃုပသ့ဒီနံၤဃုတဘၣ် မုၢ်ဆါခီဝဲအီၣ်တၢ်မး, ယထံၣ်လၢနိနိအဝၤ ကိးဒ့ဝ့း တဲသရၣ်ဧၢ, ယထံၣ်က့ၤန့ၢ်နပသံးလၢကွ့ချၢန့ၣ်လီၤ. အိ ယဆိကမိၣ်တၢ်လၢ ကစၢ်ယွၤတဒုးပာ်တ့ၢ်ဃီယၤပသံးတဘိ, ယက့ၤသီၣ်ဒီးယစံးဘျုးစံးဖှိၣ်ဒိၣ်မး. အဃိသတးန့ၣ် တၢ်တဘျီဘျီ ပသံး မ့ၢ်တၢ်ပနီၣ်ဖးဒိၣ်တခါ လၢပှၤဟ့ၣ်မၤလၤကပီၤပှၤန့ၣ် ပလီၢ်ကီ ဘၣ်ဆၣ်ပကထံၣ်ဘၣ်ဝဲဒၣ်ခဲအံၤ ဖိသဒါ တၢ်ခွဲးတၢ်ယာ် တၢ်စိတၢ်ကမီၤလၢမဲာ်ညါန့ၣ် ပှၤတဂၤဂၤပှၤမ့ၢ်သးဟ့ၣ်အီၤမူဒါဒီး ပှၤမ့ၢ်ဟ့ၣ်အီၤတၢ်စိတၢ်ကမီၤဒ်သိးစီၤယိၤသးန့ၣ် ဖၤရိၤသုးခိၣ်ဘ့ၣ်လီၤန့ၢ်အီၤပသံး, ဒ်န့ၣ်အသိး စီၤပၤအၤၡဝ့ရိၣ် အဝဲဒၣ်ဘ့ၣ်လီၤန့ၢ်ဝဲဒၣ် စီၤနၤမၣ်ပသံး, အဃိသတးန့ၣ် တနံၤညါအံၤ ဖိခွါ ဖိသဒါအပၢ်စ့ၢ်ကီးတဲ ကဲ ဟ့ၣ်ဖျိးထီၣ်က့ၤအီၤပသံး နသးကွၢ်အဖိခွါကဲက့ၤဧါ တဲက့ၤဧါတသ့ၣ်ညါဘၣ်, ဘၣ်ဆၣ်မၤဆိကမိၣ်ပသံး တၢ်လၢပသံးန့ၣ် နဖျိးဒၣ်ဖျိးဒၣ်မးတဘၣ်န့ၣ်, အဃိန့ၣ် တဘျီဘျီ အဝဲဒၣ်တၢ်ကစၢ်လၢကစၢ်ယွၤန့ၣ်မၤဆိတၢ် လၢပှၤလၢဟဲက့ၤကိးဂၤဒဲးအဂီၢ်န့ၣ်လီၤ. အဃိသတးန့ၣ် တနံၤအံၤပထံၣ်ဘၣ်ဝဲဒၣ် ခံသီဂ့ၤဂ့ၤ သၢသီဂ့ၤဂ့ၤ အရေးတကြီးဘၣ်, အရေးကြီးလၢနဟဲက့ၤလၢကစၢ်ယွၤအမဲာ်ညါ အဝဲကမၤမူထီၣ်က့ၤနၤလီၤ. ဖိသဒါဟးထီၣ်အတၢ တၢ်လၢတၢ်ပှဲၤန့ၣ် ဖဲဟဲက့ၤတုၤလၢအဟံၣ်အကရၢၢ်ပူၤန့ၣ် ကစၢ်ယွၤမၤက့ၤန့ၢ်အီၤလီၤ. သၢသီတသီန့ၣ် အဲၣ်ဒိးတဲဒၣ်တၢ်မနုၤလဲၣ်, ကစၢ်ခရံာ် အဝဲဒၣ် ကဒိးသံသးလၢပဝဲသ့ၣ်တဖၣ်ပဂီၢ်, သၢသီတသီန့ၣ် အဝဲဒၣ်ကမၤနၢၤက့ၤတၢ်ခဲလၢာ်န့ၣ်လီၤ. အဃိသတးန့ၣ် တဲဒၣ်ခံသီမ့ၢ်ဂ့ၤ သၢသီမ့ၢ်ဂ့ၤ, ပှၤလၢဟဲက့ၤလၢကစၢ်ယွၤအမဲာ်ညါသ့ၣ်တဖၣ် ကစၢ်ယွၤကမၤမူထီၣ်လီၤ. တၢ်ဂ့ၢ်သၢခါတခါ, တၢ်ပမၤလိလံာ်စီဆှံ ပျဲဒၣ်ဒ်သိးလံာ်စီဆှံခဲလၢာ်နီၤ, သၢခါတခါဒီးကတၢၢ်တခါန့ၣ် ပကထံၣ်ဘၣ်ဝဲဒၣ် လၢလံာ်ဟိၤၡ့ အဆၢဒိၣ် 6 အဆၢဖိ 1, 2 ဖဲန့ၣ် ပကထံၣ်ဘၣ်ဝဲဒၣ် တဲဒၣ်မနုၤလဲၣ်, ပကမူလၢအမဲာ်ညါ, ပကမူလၢအမဲာ်ညါ. တနံၤညါအံၤ ပဝဲသ့ၣ်တဖၣ် တၢ်လၢပမူလၢကစၢ်ယွၤအမဲာ်ညါ, ပအိၣ်လၢကစၢ်ယွၤအမဲာ်ညါ, ထါသးအံၤဒ်ပသးအံၤ ယကအိၣ်လၢနမဲာ်ညါ, ပသးအံၤမူမး ယကအိၣ်လၢကစၢ်ယွၤအမဲာ်ညါ. အဃိတနံၤညါအံၤ ပဝဲပထီၣ်ကၠိခါမး ပအိၣ်လၢသရၣ်မုၣ်အမဲာ်ညါန့ၣ် ပဒီးစဲးဘၣ်မၤမၤ, နအိၣ်လၢသရၣ်မုၣ်အမဲာ်ညါ, သရၣ်မုၣ်သိၣ်လိတၢ် နနၢ်ဟူထွဲခဲလၢာ် နမံခ့တချုးဘၣ် အဂ့ၢ်လဲၣ် နအိၣ်လၢသရၣ်, တုၤလၢပမ့ၢ်က့ၤနာ်ဆိဝဲတၢ် နဘၣ်လဲၤလၢရိၣ်တ့ၢ်န့ၣ်, ဖဲတုၤလၢသရၣ်မုၣ်အမဲာ်ညါနံၤန့ၣ် လံာ်သ့ၣ်တဖၣ်န့ၣ် ကနၣ်လီၤ. ဘၣ်ဆၣ်က့ၤတုၤလၢလီၢ်ခံဘျီန့ၣ် နယံၤထီၣ်ဒီးသရၣ်မုၣ်လီၤ. သရၣ်မုၣ်သိၣ်လိတၢ်ဒီး နကနၢ်ဟူတဘျီဘျီ ဂဲၤလိာ်ကွဲတဘျီဘျီ စ့ၢ်ကီး ပက့ၤတုၤလၢလီၢ်ခံန့ၣ် မၤသးလၢပဝဲသ့ၣ်တဖၣ် ပယံၤထီၣ်ယံၤထီၣ်ဒီးကစၢ်ယွၤ, ပယံၤထီၣ်ယံၤထီၣ်ဒီးလံာ်လဲၢ်တၢ်သိၣ်တၢ်သီသ့ၣ်တဖၣ်. အဃိတနံၤအံၤပဝဲသ့ၣ်တဖၣ် ပမ့ၢ်အိၣ်လၢကစၢ်ယွၤအမဲာ်ညါန့ၣ် ပတယံၤဒီး ကစၢ်ယွၤတၢ်သိၣ်တၢ်သီနီတဘျီဘၣ်. တၢ်လၢပအိၣ်လၢကီၢ်ပယီၤမဲာ်ညါ ပစးပၢၢ်လီၤသီသီ ပစးဒိၣ်ထီၣ်သီသီခါန့ၣ် ဟဲကဲမး ဖဲန့ၣ်အမီၢ်တဘှါ လၢပှၤကညီကျါ ပကွၢ်မး အဝဲဒၣ်မး ဟးစမးကီး ပဝဲပဟးဘၣ်မနုၤအဃိ တစမးဒ်သိးအီၤလဲၣ်. လၢခံပက့ၤသ့ၣ်နီၣ်က့ၤ အဝဲသ့ၣ်ဖျိထီၣ်ဝဲဒၣ် model agency ဧၢ, တၢ်ဖျိထီၣ် model သ့ၣ်တၢ်ဘျီဒီး ဟးကဘၣ်ဟးဝဲဒ်လဲၣ် ကဘၣ်ကွၢ်တၢ်ဒ်လဲၣ်, နကွၢ်စမးအီၤ, နဲနတဖျိတၢ်နီတမံၤန့ၣ် နဟးကဒ်သိးဧါ. အဃိသတးန့ၣ် တနံၤအံၤပှၤလၢအဖျိထီၣ်လံာ်စီဆှံကၠိသ့ၣ်တဖၣ် အဝဲသ့ၣ်တဖၣ် လံာ်စီဆှံ ဒီးတၢ်စံၣ်တဲၤတဲလီၤသ့ၣ်တဖၣ် အဝဲသ့ၣ်တဖၣ်စံၣ်တဲၤတဲလီၤစမးကၢအဂ့ၢ်လဲၣ် မၤလိဘၣ်ဝဲန့ၣ်, အဃိတနံၤအံၤ နဲနမၤလိတၢ်မနုၤလၢကစၢ်ယွၤအအိၣ်လံလဲၣ် လၢနကစမးကၢအဂီၢ် နမၤလိတၢ်မနုၤလံလဲၣ်. တနံၤအံၤကစၢ်ခရံာ်န့ၣ်တဲဒၣ်လဲၣ်, ကစၢ်ကလုၢ်ကထါတဲဒၣ်လဲၣ်, ဟဲပာ်ထီၣ်သုတၢ်ဝံတၢ်ယိးခဲလၢာ်ခဲဆ့, ဒီးဟံးထီၣ်ယနီၢ်ယဘိလၢသုလိၤ, ဒီးမၤလိတၢ်လၢယၤတနံၤတနံၤမ့ၢ် ပမၤလိတၢ်လၢကစၢ်ယွၤအိၣ်ချုးကစီဒီဧါ, ပဖးလံာ်စီဆှံချုးကစီဒီဧါ, ပဘါထုကဖၣ်ချုးကစီဒီဧါ, တနံၤအံၤပရ့ဒီးယွၤချုးကစီဒီဧါ, ပပာ်စီဆှံပသးချုးကစီဒီဧါ, ပပျဲကစၢ်ယွၤမၤတၢ်မျးကယၤပှဲၤပှဲၤချုးကစီဒီဧါ, ပဟံးဆူၣ်ဆ့ၣ်ဒံးဧါ လၢကစၢ်ယွၤအမဲာ်ညါ. အဃိယဆိကမိၣ်သးအိၣ်ဒီးလံာ်စီဆှံဆူၣ်ဆ့ၣ် မတၤမးတကဲထီၣ်ဘၣ်လၢယဆိကမိၣ်, ဒီးတနံၤညါအံၤန့ၣ် မ့မ့ၢ်ဝဲဒၣ် ဆူၣ်ဆ့ၣ်လၢပဖိသ့ၣ်တဖၣ်ကဖျိကီးန့ၣ် သိၣ်လိလံာ်မၤတကးဒံးဘၣ် ဆရာမ အပူချိန်လေး ခေါ်ပေးပါဦး, ဆရာမ ကျမသမီးကို ဆရာမ လက်ထပ်အပ်တယ်, အမလံ ဆူၣ်ဆ့ၣ်, ဆူၣ်ဆ့ၣ်မၤတကး ဝိုင်း ဝိုင်း ခဲကတၢၢ်ခဲဒ် လ့ထီၣ်ဒံးအတဲဘၣ် စီတၢ်လၢယအဲၣ်ဒိးတဲန့ၣ်, တနံၤညါအံၤပဝဲသ့ၣ်တဖၣ် ပအါဝဲဒၣ်သရၣ်သမါသ့ၣ်တဖၣ်ပဖိမး ဒ်သိးကဖျိကီး ပအါအီၤမးမး close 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 ဘူၣ်ဒီးဘူၣ်ဒီးဘူၣ်ဒီးသရၣ်မုၣ်ဒီးအဝဲသ့ၣ်ဖျိန့ၣ်, ဘၣ်ဆၣ်တနံၤအံၤပဝဲသ့ၣ်တဖၣ် တၢ်လၢပတပာ်သူၣ်ပာ်သးန့ၣ်, တနံၤတနံၤပဝဲသ့ၣ်တဖၣ် ဂီၤခီတဘျီ ပအါပသးလၢကစၢ်ယွၤဆူဟံၣ်ဖိဃီဖိတစၢၤဝဲ တနီၤနီၤမံ, တနီၤအ့ယ့ပျဲး, တနီၤနီၤဟဲက့ၤနးကၠး, တနီၤနီၤတဲသုဘါယွၤအဆိ, ကဲဟါခီ, ဘါကဒီး ပအါလီၤကစၢ်ယွၤတနံၤ ပတၢ်အိၣ်မူ ဟံၣ်ဖိဃီဖိဒီတဟံၣ် ပအါကစၢ်ယွၤလၢတၢ်ဆၢကတီၢ် မ့ၢ်ပာ်ခဲလၢာ်ဘၣ် 1 နၣ်ရံၣ်အိၣ်ကစီဒီဧါ. စီတနံၤအံၤတၢ်ဆၢကတီၢ် 24 နၣ်ရံၣ်, 23 နၣ်ရံၣ်အံၤန့ၣ်လၢနဟီၣ်ခိၣ်အဂီၢ်, 1 နၣ်ရံၣ်ဖိလၢကစၢ်ယွၤအဂီၢ်န့ၣ်အီၤန့ၣ် မ့ၢ်နသးမံကစီဒီဧါ. နအိၣ်လၢကစၢ်ယွၤအမဲာ်ညါတပျီၢ်ဧါ. လံာ်စီဆှံတဲဒၣ်မလဲၣ်, ဒ်သိးပအိၣ်လၢအမဲာ်ညါ, တုၤနအိၣ်လၢကစၢ်ယွၤအမဲာ်ညါလံန့ၣ်, တနံၤညါအံၤ, တၢ်မနုၤမးမၤတံာ်တာ်နၤတသ့, အဂ့ၢ်ဒ်လဲၣ် အဝဲဒၣ်ကွၢ်နၤမံဒီးတမံခ့ဘၣ်, အဝဲဒၣ်ဆှၢနၤတပာ်လီၤတဲာ်နၤနီတဘျီဘၣ်အဃိန့ၣ်, ပဖးသကိးလံာ်စီဆှံလၢလီၢ်ခံကတၢၢ်တဆၢ, လၢအမ့ၢ်လံာ်စံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ ပကထံၣ်ဘၣ်ဝဲဒၣ် တၢ ခံ ဖဲန့ၣ် ပကဖးဝဲဒၣ် တၢ်ဟဲလၢကစၢ်ယွၤအမဲာ်ညါန့ၣ် မ့ၢ်တၢ်လၢပဘၣ်ပလီၢ်ပသးမနုၤသ့ၣ်တဖၣ်အိၣ်လဲၣ်. လံာ်စံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 1 တုၤလၢ 3 ပကဖးဆိကမိၣ် ဖးဆိကမိၣ် လၢပဝဲသ့ၣ်တဖၣ် ပကပာ်သူၣ်ပာ်သးန့ၣ်လီၤ. လံာ်စံၣ်တဲၤတဲလီၤတၢ်, ပမ့ၢ်တဲလၢပယီၤကျိာ်ဒ်ကမ့ၢ်ဝဲဒၣ် ဒေသနာကျမ်း, ပလီၤဝါကျိာ်ဒ် Ecclesiastes, ကဲပကကွၢ်သကိး စံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 1 တုၤလၢ 3 တဲလဲၣ်, တုၤနလဲၤဆူယွၤအဟံၣ်ပူၤဒီး ကွၢ်နခီၣ်တက့ၢ်. ကွၢ်နခီၣ်, တဲဒၣ်တၢ်မနုၤ, ကွၢ်ထံလီၤက့ၤ နတၢ်အိၣ်မူလၢနအိၣ်လၢကစၢ်ယွၤအမဲာ်ညါဒီးတၢ်ချၢ ဒ်သိးသိးလၢအပှၤတနီၤနီၤန့ၣ် ဟဲဘါယွၤ, ယကွၢ်ဟဲဘါယွၤဒီးကမၢဃာ်ကိးယၤ ဒ်သိးအိၣ်လၢတၢ်ချၢပိာ်စၢ်ဖိဘၣ်ယၤလီၤကွၢ်. စီၤတၢ်တလီၤဆီဘူး, တနီၤနီၤဟဲဘါယွၤမံခ့ဒံးဒၣ် ဒ်သိးအိၣ်ဝဲဒၣ်လၢဟံၣ်အပိာ်စၢ်လီၤ. တနီၤနီၤဟဲဘါယွၤဖျါသးဒ်သိးအသးတစဲဒံးဘၣ် အိၣ်ဒံးဒၣ်လၢဟံၣ်ပိာ်စၢ်, ဘၣ်ဆၣ်တနံၤလံာ်စီဆှံတဲ ကွၢ်လီၤနခီၣ်, နခီၣ်လၢနထွဲအီၤ, နတၢ်အိၣ်မူလၢနထွဲအီၤ အပိာ်စၢ် ဒ်သိးသိးဒံးဒီးမဲာ်ညါလၢ စီၤမိၤၡ့ကစၢ်တဲဘ့ၣ်လီၤနခီၣ်ဖံနီၤ. တနံၤညါအံၤ တၢ်လီၢ်စီဆှံလၢကစၢ်ယွၤအမဲာ်ညါန့ၣ် ကွၢ်လီၤနသး, ကဲဆၢဖး, အဂ့ၢ်ဒ်အံၤ, ဒိကနၣ်တၢ်န့ၣ်ဂ့ၤန့ၢ်တၢ်လုၢ်လၢပှၤဟးဂီၤဖိလုၢ်တၢ်တက့ၢ်လီၤ. တနံၤညါအံၤ လံာ်စီဆှံဒ်သိးပှၤဆါမးကွၢ် ဆါမး, တၢ်လၢတနံၤညါအံၤန့ၣ် ပှၤမ့ၢ်ဘါယွၤယံာ်ဒၣ် 1 နၣ်ရံၣ်လီၤ. ဘၣ်ဆၣ်ပကထံၣ်ဘၣ်တၢ်တူၢ်လိာ်ခိၣ်ဆၢယံာ်ဒီနံၤ, တၢ်တူၢ်လိာ်ခိၣ်ဆၢဒီနံၤစ့ၢ်, ပှၤတဲမ့ၢ် သွားစားပြီးပြီလား, သွားစားပြီးပြီလား, နလဲၤအီၣ်ဝံၤလံဧါ. တၢ်ဘါအဆၢန့ၣ် တဲတနီၤနီၤမးမး, တဲမး ပကလဲၤဘၣ် တဲပကလဲၤလၢအီၣ်ဆၢ ဆိဒီးတၢ်သ့ၣ်တဖၣ်အံၤန့ၣ် လီၤဂာ်ဒ်သိး ပှၤဟးဂီၤဖိလုၢ်တၢ်, ပှၤဟးဂီၤဖိလုၢ်တၢ်လီၤ. အဃိသတးတနံၤညါအံၤ ကစၢ်ယွၤဘၣ်သးလၢလုၢ်တၢ်န့ၣ် သုတမ့ၢ်တၢ်ဖျါလၢခိ လၢ စားပြီးပြီလား, မင်းသွားစားပြီးပြီလား, ဘုရားရှိခိုးပြီးမှသွားမယ်, တၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ဖျါဒ်သိး ပှၤဟးဂီၤဖိလုၢ်တၢ်အသိးန့ၣ်လီၤ. တဲဒၣ်ဆဲးဖးတက့ၢ်, အဂ့ၢ်ဒ်အံၤ, တသ့ၣ်ညါဘၣ်လၢအမၤတၢ်အၢဘၣ်, အဝဲသ့ၣ်တပာ်သူၣ်ပာ်သးဘၣ်, တၢ်သ့ၣ်တဖၣ်အံၤ ကဲပကဆဲးဖး, မၤတၢ်ချ့ချ့လၢနထးခိၣ်တဂ့ၤ, ဒီးမ်နသးအသုတကတိၤတၢ်လၢအဆိချ့လၢယွၤအမဲာ်ညါတဂ့ၤ. အဂ့ၢ်ဒ်အံၤ, ယွၤအိၣ်လၢမူခိၣ်, ဒီးနဲဒၣ်နအိၣ်လၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး မ်နတၢ်ကတိၤအိၣ်စှၤဝဲန့ၣ်တက့ၢ်. တနံၤညါအံၤ တဘၣ်အၢၣ်လီၤနါစိၤတၢ်လၢကစၢ်ယွၤအမဲာ်ညါလၢနမၤအီၤတလၢပှဲၤတဂ့ၤ. အဝဲအိၣ်လၢမူခိၣ် နဲနအိၣ်လၢဟီၣ်ခိၣ်, ဖဲတၢ်ကွၢ်ဆၢၣ်မဲာ်ဟဲနကက့ၤတရံးဘၣ်ဖုး, တဘၣ်အၢၣ်လီၤနါစိၤတၢ်တဂ့ၤ. အဃိနမ့ၢ်လုၢ်တၢ်န့ၣ် ပာ်သူၣ်ပာ်သးတၢ်သ့ၣ်တဖၣ်အံၤ, နလုၢ်စ့ၢ်ကီးနတၢ်အၢၣ်လီၤအီလီၤန့ၣ် သးပ့ၤနီၣ်လၢကစၢ်ယွၤအမဲာ်ညါတဂ့ၤ. နမၤမ့ၢ်တန့ၢ်ဒုးတဲမၤတန့ၢ်, နတဲဝံၤမးနမၤမ့ၢ်တန့ၢ်န့ၣ်, တနံၤညါအံၤကစၢ်ယွၤ အဝဲဒၣ်တဘၣ်သူၣ်ဘၣ်သးဝဲဒၣ်စ့ၢ်ကီးဘၣ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဒၣ်လၢ လံာ်စီဆှံအပူၤ လၢသိၣ်လိက့ၤပဝဲသ့ၣ်တဖၣ်လၢလီၢ်ခံကတၢၢ် ပကဖးအီၤ လၢလံာ်ယိၤၡ့ဆၢဒိၣ် 6 ဆၢဖိ 6 န့ၣ် ပသးကကွၢ် ကစၢ်ယွၤဘၣ်သးလၢတၢ်လုၢ်ဒ်လဲၣ်သ့ၣ်တဖၣ် လၢပဝဲသ့ၣ်တဖၣ် ပကပာ်သူၣ်ပာ်သးလၢအိၣ်လၢကစၢ်ယွၤအမဲာ်ညါလဲၣ်န့ၣ် ပကဖးသကိး တဘျီဖိဒီးပကမၤကတၢၢ်က့ၤ တနံၤအံၤတၢ်အိၣ်မၤလိကစၢ်ကလုၢ်ကထါ 6 ဆၢဖိ 6 တဲဒၣ်လဲၣ်, အဂ့ၢ်ဒ်အံၤ, ဘၣ်ယသးလၢတၢ်သူၣ်ကညီၤသးကညီၤ, ဒီးတမ့ၢ်ဘၣ်လၢတၢ်လုၢ်တၢ်န့ၣ်ဘၣ်. ဒီးဘၣ်ယသးလၢတၢ်သ့ၣ်ညါယွၤဒိၣ်န့ၢ်တၢ်လုၢ်မ့ၣ်အူတက့ၢ်လီၤ. အပ့ၢ်လီၤ, ဘၣ်ပ့ၢ် တၢ်မနုၤလဲၣ်, ဘၣ်ယသးလၢနသ့ၣ်ညါယွၤအါန့ၢ်တၢ်ခဲလၢာ်လီၤ. အဃိတနံၤအံၤ နတၢ်ဆၢတဲာ်လၢတၢ်ကီတၢ်ခဲဆၢကတီၢ်အံၤန့ၣ် ကစၢ်ယွၤတဲဒၣ်နၤတၢ်ဂ့ၢ်သၢခါလီၤ. တၢ, ဟဲက့ၤဆူယွၤအအိၣ်တက့ၢ်. ခံခါတခါ ကမၤမူထီၣ်နၤလီၤ. သၢခါတခါ အိၣ်လၢယွၤအမဲာ်ညါတက့ၢ်. မ်ကစၢ်ယွၤအကလုၢ်ကထါ လၢတၢ်အံၤပမၤလိအီၤ မ့မ့ၢ်တၢ်စှၤစှၤဖိဘၣ်ဆၣ် ကမ့ၢ်တၢ်တခါလၢမၤဃံးထီၣ် မၤဃၢထီၣ်ပတၢ်အိၣ်လၢကစၢ်ယွၤအပူၤ လၢတၢ်သးတဖျၢၣ်ဃီလၢတၢ်ဒိးပၢပသးလၢအီၤန့ၣ်တက့ၢ်. မ်ယွၤဆိၣ်ဂ့ၤ ယွၤပှၤမုၣ်ကိးဂၤဒဲးထူထူတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤတဟါညါအံၤ ပသရၣ်ဒိၣ်ဒိၣ်မးလီၤ. လၢတၢ်ဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါအဃိန့ၣ်လီၤ. အခဲအံၤ ကမ့ၢ်ဝဲဒၣ်ပဟ့ၣ်တၢ်ဆၢကတီၢ်လၢတၢ်သံကွၢ်ဆၢကတီၢ်လီၤ. လၢတဟါညါအံၤတၢ်သိၣ်လိ တၢ်မၤလိကစၢ်ယွၤကလုၢ်ကထါအဖီခိၣ်န့ၣ်ဒီး တၢ်သံကွၢ်မ့ၢ်အိၣ်ဝဲဒၣ်တမံၤမံၤဒီး ပသံကွၢ်အီၤသ့န့ၣ်လီၤ. အဃိန့ၣ်ဒီးအခဲအံၤ ပဟ့ၣ်တၢ်ဆၢကတီၢ်လၢတၢ်သံကွၢ် ဖဲန့ၣ်အခါန့ၣ်ဒီး ပကနၢ်ဟူဘၣ်တၢ်သးဝံၣ်တယုၢ်န့ၣ်လီၤ. ဟံးဃာ်ယွၤကလုၢ်ကထါဆၢထၢၣ်န့ၣ် လၢတၢ်စီဆှံတၢ်တီလိၤမုၢ်လီၤစိၤ, ဟံးဃာ်ယွၤကလုၢ်ကထါဆၢထၢၣ်န့ၣ် လၢတၢ်စီဆှံတၢ်တီလိၤမုၢ်လီၤစိၤ, ကိးမုၢ်နံၤ ပမ့ၢ်ယွၤအပှၤစီဆှံ လၢခရံာ်ပှ့ၤက့ၤလၢအသွံၣ် လၢတၢ်အီၣ်ဒၣ်န့ၣ်လၢ မၤကဆှီနီၢ်ခိနီၢ်သး လၢပှၤခဲလၢာ်အိၣ်ဖျါလီၤဆီ ထဲဆံဆဲးသီ မၤစီဆှံအသး ယွၤတၢ်ဆိၣ်ဂ့ၤ ကပာ်ထီၣ်ထီ အဆၢတဆံဒိၣ်န့ၢ်ခဲလၢာ်, အဆၢတဆံဒိၣ်န့ၢ်ခဲလၢာ်. ယွၤလိၣ်ဘၣ်ပှၤလဲၤဒီးအီၤ ဟံးဃာ်တၢ်နံၤလါအသီ လၢယွၤကဟ့ၣ်တၢ်ဆိၣ်ဂ့ၤ မ့ၢ်ဒိကနၣ်ယွၤအကလုၢ် အမ့ၢ်ဟီၣ်ခိၣ်စီၤပၤအကလုၢ် ပာ်လီၤစၢ်ယွၤလၢပမဲာ်ညါ တၢ်လဲၤဆူညါအိၣ်ဂၢၢ်တပၢၢ် လဲၤနုာ်ယဲၢ်ဃၢလၢယွၤအဂီၢ်. ပှၤဒိၣ်ယွၤကိးနံၤလၢတၢ်ဒိၣ်ယွၤ အိၣ်မူတီတီလၢတၢ်စီတၢ်ဆှံ တၢ်တီတၢ်လိၤပာ်ပှၤတကလုာ် လၢတၢ်တီတီမ့ၢ်ယွၤပှၤကလုာ် အိၣ်မူဟံးဃာ်ယွၤလုၢ်ယွၤထါ လၢဆၢလၢကျဲဆူတၢ်မုၢ်ထူယိာ် ကိးနံၤသိးထီၣ်ယွၤမ့ၢ်ပစုကဝဲၤ လဲၤလၢတၢ်နီၢ်ပှၤ လၢယွၤနီၢ်ပှၤကညီအမဲာ်ညါ လၢတၢ်အိၣ်မူကဲထီၣ်ဂဲၤဒိၣ်ဂ့ၤ ပှၤလၢထံခရံာ်အိၣ်လၢနပူၤ ပှၤလၢထံခရံာ်အိၣ်လၢနပူၤ အိၣ်မူဟံးဃာ်ယွၤလုၢ်ယွၤထါ လၢဆၢလၢကျဲဆူတၢ်မုၢ်ထူယိာ် ကိးနံၤသိးထီၣ်ယွၤမ့ၢ်ပစုကဝဲၤ လၢပသမူတၢ်လဲၤ လဲၤလၢအဂ့ၤကတၢၢ် စးထီၣ်နမုၢ်နံၤ လဲၤ ထွဲတလီၤကွံာ် ကျဲတကမၣ် မုၢ်န့ၣ်စီဆှံ တီတီလိၤလိၤ မုၢ်န့ၣ်စီဆှံ တီတီလိၤလိၤ ကယၤကလုၢ်ကထါဆၢထၢၣ်န့ၣ် လၢတၢ်စီဆှံတၢ်တီလၢမုၢ်လီၤဆီ ဟံးဃာ်ယွၤကလုၢ်ကထါဆၢထၢၣ်န့ၣ် လၢတၢ်စီဆှံတၢ်တီလၢမုၢ်လီၤဆီ ပစံးဘျုးဘၣ် ကစၢ်ယွၤအဘျုးဖးဒိၣ်မးန့ၣ်လီၤ. တဟါညါအံၤ လၢတၢ်မၤလိကစၢ်ယွၤကလုၢ်ကထါန့ၣ်ဒီး အိၣ်ဒီးတၢ်သံကွၢ် တၢ်သံကွၢ်တအိၣ်ဘၣ်, တၢ်သံကွၢ်တအိၣ်ဘၣ်အဃိန့ၣ်ဒီး ပကလဲၤကဒီးလၢ တၢ်ဘါထုတၢ်ထုကဖၣ်ကျၢၢ်တံၢ်န့ၣ်လီၤ. အဃိန့ၣ်ဒီး ပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မး လၢအိၣ်ဒီးပှၤလၢတၢ်မၤလိကစၢ်ယွၤကလုၢ်ကထါ လၢဟါဒီးဆၢကတီၢ်နၣ်ရံၣ်ခဲအံၤ, ဒ်န့ၣ်အသိး ပစံးဘျုးဘၣ်စ့ၢ်ကီးပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ဒီးပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတဟါညါအံၤအိၣ်လၢကစၢ်ယွၤအမဲာ်ညါ တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. သုမၤလိသကိးကစၢ်ယွၤကလုၢ်ကထါအဃိန့ၣ်ဒီး တဟါညါအံၤနာ်သပှၢ်ကတၢၢ်လီၤ. သုကန့ၢ်ဘၣ်တၢ်တၢ်လၢသုတၢ်အိၣ်မူပူၤ လၢသုကအိၣ်မူတၢ်အိၣ်မူခါဆူညါ ပကကဲထီၣ်က့ၤသးတၢ်ဂံၢ်တၢ်ဘါနီၢ်နီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး မ်ယွၤတၢ်ဆိၣ်ဂ့ၤထူတတီၤ လၢအလီၢ်တတြီၢ်သ့ၣ်တဖၣ်န့ၣ် ကလီၤဘၣ်လၢသုတၢ်အိၣ်မူ ခါဆူညါန့ၣ်မ့ၢ်ဝဲဒၣ် တၢ်ထုကဖၣ်လၢဟါဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်ကျၢၢ်တံၢ်, ပသရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ် မ့ၢ်ဝံၤဒီးက့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. ကဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်. အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. ပတမ့ၢ်တၢ်နီတမံၤဘၣ်, ဘၣ်ဆၣ်နမိၢ်ပှၢ်, နသိၣ်လိပှၤ, နဘှီပှၤ, နသုးပှၤ, လၢပကမၤလိဘၣ်ကစၢ်ယွၤအကလုၢ်ကထါ လၢတဟါညါအံၤ ကတိၤတၢ်ဒီးပဝဲသ့ၣ်တဖၣ် တၢ်ဃုထၢအဘၣ်လၢတၢ်ကီတၢ်ခဲအပူၤန့ၣ်လီၤ. တၢ်ပာ်လီၤတၢ်ဆၢတဲာ်လၢအဘၣ် မ့ၢ်တၢ်လၢတနံၤညါအံၤ ပာ်လီၤပသးလၢကစၢ်ယွၤအပူၤန့ၣ်လီၤ. အဃိဒ်တဟါညါအံၤ ကစၢ်ယွၤအကလုၢ်ကထါသိၣ်လိပှၤ ပကဟဲက့ၤလၢကစၢ်ယွၤအအိၣ်, ဒီးပကဒိးအဝဲဒၣ်မၤမူထီၣ်က့ၤပှၤ, ဒီးတနံၤညါအံၤပကအိၣ်လၢကစၢ်ယွၤအမဲာ်ညါ, ဒ်တဟါညါအံၤကစၢ်ယွၤသိၣ်လိပှၤ လၢပကလဲၤတၢ်ဆူညါလီၤ. တမ့ၢ်ထဲပဝဲသ့ၣ်တဖၣ်ပမၤလိကစၢ်အကလုၢ်ကထါဝံၤဒီးဝံၤဘၣ်. တနံၤအံၤပဘၣ်မူထီၣ်က့ၤ, အဂ့ၢ်ဒ်လဲၣ် တဘျီဘျီပမၤလိကစၢ်အကလုၢ်ကထါဝံၤဒီး ပက့ၤဒီးပမ့ၢ်ထံၣ်တၢ်တဘၣ်လီၢ်ဘၣ်စးလၢဟံၣ်ပူၤဃီပူၤ, ပထံၣ်ဆံးအဝဲသ့ၣ်တဖၣ်သ့, ဒီးတကးဒံးဘၣ်ပသးဒိၣ်ဘၣ်အဝဲသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. တနံၤညါအံၤကစၢ်ယွၤအကလုၢ်ကထါတမ့ၢ်ဝဲဒၣ်လၢပှၤဂီၢ်ဘၣ်, မ့ၢ်ဝဲဒၣ်လၢပကသူၣ်လီၤပသးအဂီၢ်အဃိ, တနံၤညါအံၤစးထီၣ်လၢပဝဲ ပကဖှံလီၤ ကစၢ်ယွၤအကလုၢ်ကထါသ့ၣ်တဖၣ်, အဂ့ၢ်ဒ်လဲၣ် ဘုချံတဖျၢၣ်ဒုး ကဘၣ်တူၢ်ဆါအသးလီၤ. ပကဘၣ်တူၢ်ဆါပသးလၢအဆိန့ၣ်လီၤ. အဖီဒီးအသၣ် ကဟဲကဲထီၣ်ဝဲဒၣ်အဂီၢ်န့ၣ် တနံၤညါအံၤတၢ်ဒိးသန့ၤဒၣ်အသးလၢနၤဒီးပဝဲသ့ၣ်တဖၣ် ကိးဂၤဒဲး လၢပတၢ်အးလီၤသးလၢကစၢ်စုပူၤထဲလဲၣ်န့ၣ်လီၤ. ယွၤပကစၢ်ဧၢ, ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢမၤလိကစၢ်အကလုၢ်ကထါ လၢပကျါပှၤသူၣ်က့သးပှၢ်ဒ် ညါစ့သၣ်အဝၤမ့ၢ်ဂ့ၤ, ညါစ့သၣ်ဒူၣ်ဖိထၢဖိမ့ၢ်ဂ့ၤ, ဒီးတကးဒံးဘၣ်ပှၤသူၣ်က့သးပှၢ်သ့ၣ်တဖၣ် လၢမၤလိကစၢ်အကလုၢ်ကထါဒီးပှၤအိၣ်, ဆၢဂ့ၤဘၣ်အဝဲသ့ၣ်ကိးဂၤဒဲး အသးမ့ၢ်ပှၢ် ဘၣ်ဆၣ်အဝဲသ့ၣ်သံကစဲးဝဲဒၣ်လၢတၢ်သ့ၣ်ညါယွၤ, ဆိၣ်ဂ့ၤဘၣ်အဝဲသ့ၣ်ကအိၣ်ဆူၣ်အိၣ်ချ့န့ၣ်တက့ၢ်. ဒီးပအိၣ်စ့ၢ်ကီးသူၣ်စၢ်သးဘီၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, နကဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲးစ့ၢ်ကီးအတၢ်ဖံးတၢ်မၤ, နကဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်လၢနၤ, ဒီးပဆၢဂ့ၤဆၢဝါဘၣ်ပှၤဒီပုၢ်ဝဲၢ်လၢအိၣ်လၢဝ့ၢ်တကူၣ်သ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢထံလီၢ်ကီၢ်ပူၤ တတီၤဂ့ၤတတီၤဂ့ၤ ထံဂၤကီၢ်ဂၤခဲလၢာ်ခဲဆ့, လၢအီစထြ့လယါမ့ၢ်ဂ့ၤ, လၢအမဲရကၤမ့ၢ်ဂ့ၤ, လၢ New Zealand မ့ၢ်ဂ့ၤ, လၢယိၤကီၢ်သ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့, ဒီးထံကီၢ်လၢပတယၢၤထီၣ်သ့ၣ်တဖၣ်ဒၣ်လဲာ်, နကဆိၣ်ဂ့ၤအဝဲသ့ၣ်တဖၣ်, လီၤဆီဒၣ်တၢ်ဖိမုၣ်ဆၢန့ၢ်သးမူ, ဟ့ၣ်အီၤတၢ်ဂံၢ်တၢ်ဘါလီၤလီၤဆီဆီ, မၤဘျါက့ၤတၢ်ဆူးတၢ်ဆါကဒိးစဲးဘၣ်ဂ့ၤဂ့ၤဘၣ်ဘၣ်, ညၣ်ကဘျးဖဲဖိမုၣ်လၢမ့ၢ်ဒလံနၤဖိစ့ၢ်ကီးဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဝဲ နကဆိၣ်ဂ့ၤဘၣ်စ့ၢ်ကီး ဒီပုၢ်ဝဲၢ်ခွါလၢမ့ၢ်ဒၣ် ဃီသးထူလၢအဟံၣ်ဖိဃီဖိဘၣ်အိၣ်ဒီးတၢ်လီၤဖးသ့ၣ်တဖၣ် ခီဖျိလၢအဝဲဒၣ် အဒိးန့ၢ်ဝဲဒၣ်သး ခီဖျိလၢသုကသံၣ်ကသီအဃိသး တၢ်မၤတံာ်တာ်သ့ၣ်တဖၣ်အံၤအဃိ ဘါထုကဖၣ်တၢ်ခဲလၢာ်ကဘၣ်လီၤဘၣ်စးက့ၤ ဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဝဲၢ်တနီၤနီၤ သးခုဝဲဒၣ်လၢအိၣ်ဒီးအဖိအိၣ်ဖျဲၣ်, နကဆိၣ်ဂ့ၤဘၣ် ပဒီပုၢ်ဝဲၢ်သ့ၣ်တဖၣ်ကိးဒ်နီၢ်ဂၤဒဲး, ဒ်န့ၣ်အသိးကစၢ်သးဘိယွၤဧၢ, ပဆၢဂ့ၤဘၣ်ပဝဲလၢအိၣ်လၢထံလီၢ်ကီၢ်တဘ့ၣ်အံၤအပူၤလီၤ. တၢ်မၤအသးမုၢ်ဆါခီပအိၣ်ပျီၢ်မး, မုၢ်နၤခီပဘၣ်ပျံၤတၢ်လၢမ့ၢ်တဆဲးဆဲး, မ့ၢ်တဆဲးဆဲးအဃိ ကစၢ်သးဘိယွၤဧၢ, တနံၤညါအံၤဒ်ပဝဲသ့ၣ်တဖၣ် ပထိၣ်တၢ်ပခိၣ်လိၤလိၤဆူကစၢ်ယွၤအအိၣ်, လၢပဆၢတဲာ်တၢ်လၢမ့ၣ်ပိၢ်လၢကစၢ်ယွၤအပူၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ပှၤဘၣ်ဆူးဘၣ်ဆါလၢဘၣ်ကွၢ်ဆၢၣ်မဲာ်ဒီး ဘၣ်ဃ့ၢ်ဘၣ်ပျံၤတၢ်သ့ၣ်တဖၣ်, ဘၣ်ဃ့ၢ်အိၣ်တဒၢသးသ့ၣ်တဖၣ်, ဒီးဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါပဒီပုၢ်ဝဲၢ်သ့ၣ်တဖၣ် လၢဘၣ်နုာ် CDM မ့ၢ်ဂ့ၤ, ဒီးပဒီပုၢ်ဝဲၢ်သ့ၣ်တဖၣ် လၢဟးထီၣ်လၢတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဝဲသ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ်ဆိၣ်ဂ့ၤအီၤ, ဒီးလၢကျဲအါမံၤအဃိ ပဒီပုၢ်ဝဲၢ်တနီၤ ဘၣ်က့ၤနုာ်က့ၤတၢ်ဖံးတၢ်မၤလၢအတၢ်သူၣ်တပာ်သးတပာ်အပူၤကအိၣ်စ့ၢ်ကီးလီၤ. ဆိၣ်ဂ့ၤဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, ပနာ်သပှၢ်ကတၢၢ်လၢတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်မ့ၢ်ဆီၣ်လီၤသးလၢကစၢ်ယွၤအမဲာ်ညါန့ၣ်, ကစၢ်ယွၤကပၢပှၤလီၤ, တမ့ၢ်ပှၤကညီကပၢပှၤဘၣ်. အဃိကစၢ်သးဘိ အးလီၤက့ၤထံကီၢ်တဘ့ၣ်လၢကစၢ်ယွၤအလၤကပီၤအဂီၢ်လီၤ. ဆိၣ်ဂ့ၤပှၤကလုာ်ခိၣ်နၢ်သ့ၣ်တဖၣ်လၢဘၣ်ပၢၢ်ဆၢတၢ်မ့ၢ်ဂ့ၤ, ပှၤကလုာ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသဝံသဝါသ့ၣ်တဖၣ် ဒီးဘၣ်ဃ့ၢ်မှံဟးဖျိးသ့ၣ်တဖၣ် တၢ်အီၣ်တၢ်အီကတနံၤဂီၢ်နံၤအီၣ်ကတဲာ်ကတီၤန့ၢ်အီၤ, ဒီးပှၤကလုာ်ခိၣ်နၢ်ကမ့ၢ်ပှၤလၢပာ်ဒိၣ်ကစၢ်ယွၤအါန့ၢ်တၢ်ကိးမံၤဒဲး, နကဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီး ဆီးချိုသွေးတိုးနှလုံးသ့ၣ်တဖၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီးစုဆၢဆါခီၣ်ဆၢဆါသ့ၣ်တဖၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဆူးတၢ်ဆါအကလုာ်ကလုာ်လၢမၤတံာ်တာ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမံတန့ၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဒိးအးလီၤကစၢ်အကလုၢ်ကထါ လၢတဟါညါကပၢၤပဝဲသ့ၣ်တဖၣ်ကိးဒ်နီၢ်ဂၤဒဲး, ဒီးပဒီပုၢ်ဝဲၢ်လၢအိၣ်လၢတၢ်ရိၣ်စိမိပူၤမ့ၢ်ဂ့ၤ, လၢအိၣ်လၢ Zoom meeting သ့ၣ်တဖၣ်အပူၤမ့ၢ်ဂ့ၤ, လၢအိၣ်လၢ YouTube channel ခဲလၢာ်အပူၤကိးဂၤဒဲး ပအးလီၤဝဲသ့ၣ်တဖၣ် တၢ်ဆိၣ်ဂ့ၤတမံၤဃီ လၢကစၢ်ယွၤကတဲာ်ကတီၤ အါန့ၢ်ဒံးတၢ်လၢပဃ့ ဂ့ၤန့ၢ်တၢ်လၢပကိးထီၣ်ကလီၤဘၣ်လၢယွၤအပှၤမုၣ်ကိးဂၤဒဲးအလိၤ, ဒီးပကဂဲၤဆၢထၢၣ်ဒ်တဟါညါတၢ်သူၣ်သးဆၢလၢအသီၣ်, ပကဂဲၤဆၢထၢၣ်လၢကစၢ်ယွၤအကလုၢ်ကထါဂၢၢ်ဂၢၢ်ကျၢၤကျၢၤ ဒ်စီၤဒၤနံးယ့လးခ့ခါအသီသ့ၣ်တဖၣ်, ဒီးပကဒိးန့ၢ်တၢ်ကူၣ်ဘၣ်ကူၣ်သ့လၢကစၢ်ယွၤစိာ်ကဖီထီၣ်ပှၤကသ့ကန့ၢ်ဒီးပှၤကိးဂၤဒဲးကသ့ၣ်ညါက့ၤ ယွၤခီဖျိလၢကစၢ်ယွၤပာ်လီၤပှၤလၢပအိၣ်ဆိးလီၢ်ကျဲအဂီၢ်န့ၣ်တက့ၢ်. ပကသ့ၣ်နီၣ်ထီၣ်ပသးလၢတၢ်ထုကဖၣ်ကိးဒ်နီၢ်ဂၤဒဲးတကးဒံးဘၣ် ကစၢ်သးဘိယွၤဧၢ, ခ့ဘၣ်တၢ်ကးတံာ်ဃာ်ပထံပကီၢ်လၢဘၣ်ဃးဒီးစံးဘှါယ့ခဲလၢာ်အဃိ ကစၢ်သးဘိယွၤဧၢ, ကျိၣ်စ့တၢ်သရံးသးသ့ၣ်တဖၣ်ကီခဲလၢာ်လၢပှၤတနီၤဂီၢ် ပဆၢဂ့ၤဆၢဝါမုၣ်ကမဲဖိၣ်ဃဲသ့ၣ်တဖၣ်မ့ၢ်ဂ့ၤ, ဒီးလီၤဆီဒၣ်တနံၤအံၤ ပဆၢဂ့ၤဘၣ်မိၢ်သ့ၣ်တဖၣ်လၢချံန့ၣ်နံၤ သးခုလၢမ့ၢ်မိၢ်မုၢ်နံၤကိးဂၤဒဲး ကိၣ်ဆိၣ်ချ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, တၢ်ဘျုးဒိၣ်မး လၢမုၢ်လွံၢ်နံၤတနံၤ ပမၤကတၢၢ်ဘၣ်အီၤလၢဟါခီလီၤတၢ်ခံး လၢတၢ်ဟံးန့ၢ်ကစၢ်အကလုၢ်ကထါအဃိန့ၣ်လီၤ. ဆိၣ်ဂ့ၤယွၤပှၤမုၣ်ကိးဂၤဒဲး, ဒီးမၤပှဲၤက့ၤန့ၢ်ပတၢ်ဃ့သကွံာ်ညါ, ဒီးတဟါညါပှၤလၢအမၤသကိးတၢ်လၢတၢ်ဒ့သ့ၣ်တဖၣ် လၢပၢလီၢ်ဆ့ၣ်နီၤ, ဒီးတကးဒံးဘၣ်ပှၤလၢဟဲဒီးမၤလိကစၢ်ကလုၢ်ကထါကိးဒ်နီၢ်ဂၤဒဲး, ဆိၣ်ဂ့ၤဘၣ်ယွၤပှၤမုၣ်ကိးဂၤဒဲး တမ့ၢ်ဒ်တၢ်လၢပဝဲသ့ၣ်တဖၣ်ပဃ့သိးဒၣ်လဲာ်ဘၣ်, အါန့ၢ်ဒံးတၢ်လၢပဝဲသ့ၣ်တဖၣ်ဃ့ကစၢ်မၤသ့ဝဲဒၣ်ဒီး မၤတ့ၢ်လံဝဲအဃိ ပသးလၢဒိၣ်မးလၢပဟ့ၣ်တၢ်ခဲလၢာ်ဆူနၤလၢယွၤအလၤကပီၤထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပာ်မူစီဆှံယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီတမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢယိာ်န့ၢ်ဒိၣ်န့ၢ်ဒံးပတဲသ့ပဆိကမိၣ်လၢာ်တလၢာ်အံၤ, ကလီၤဘၣ်လၢကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒ်သိးထံကလ့ၢ်ဒ်သိးမဲာ် မၤဒိၣ်အီၤဘၣ်ဒိၣ် မၤဆံးအီၤ